ကဲ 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 ကဲ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဝဲတမူတကိး မုၢ်ဂၤဖးတံၢ်ဖံဖုဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ, ဘၣ်ဃးလၢနတဲတၢ်တဲလၢနီၤ, ကဲဝဲဒၣ်လၢနတဲတၢ်တဲလၢအနီၢ်ကီၢ်လီၤနီၤ. ဒီးမ့ၢ်တၢ်တဲနီၢ်ကီၢ်တဖျၢၣ်န့ၣ် ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ. တမူတကိး မုၢ်ဂၤဖးတံၢ်ဖံဖုဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ, ဒီးတၢ်တဲတဖျၢၣ်န့ၣ် ကိးဒၣ်မံၤလၢနတဲ ဖးလၢာ်ကျ့နီၤ, ဖးလၢာ်ကျ့လၢ ဒီးနတဲတမျးလၢအအၢအသီနီၤ. ဖးလၢာ်ကျ့ဒီးနတဲတမျးလၢအအၢအသီနီၤ မ့ၢ်အဂ့ၢ်အကျိၤဒီးကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ. တမူတကိး ဒီပုၢ်ဒီဝဲၢ်မုၢ်ဂၤဖးတံၢ်ဖံဖုဖုဖုလၢနီၤ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ် ဒီးပကလဲၤညီလၢနတဲ တၢ်တဲနီၢ်ကီၢ်ဖးလၢာ်ကျ့ဒီးနတဲတမျးလၢအအၢအသီအဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢညါန့ၣ်တဘျီနီၤ, လၢနတဲမုၢ်ထီၣ်တခီပၤန့ၣ်နီၤ ကလံၤစိးမုၢ်ထီၣ်တခီပၤန့ၣ် အိၣ်ဝဲဒီးဝဲဒၣ်ဒီးနတဲပှၤဒူပှၤသဝီတဖျၢၣ်ယဲနီၤ. လၢပှၤဒူပှၤသဝီတဖျၢၣ်န့ၣ်အကျါန့ၣ် အိၣ်ဒီးဝဲဒၣ်ဒီးပှၤဒီမိၢ်ဝၤန့ၣ် အိၣ်ဒီးဝဲဒၣ်ခံဂၤယဲ. တၢ်တဲဒီးဝဲဒၣ်နီၤ ပှၤဒီမိၢ်ဝၤခံဂၤန့ၣ်နီၤ ထီၣ်ပှၢ်ဒ်န့ၣ်ညီတဘျုးနံၣ်တဘျုးလါလံနီၤ. အဒံၣ်အဖိန့ၣ် တအိၣ်ဝဲနတဲနီတဂၤဒံးဘၣ်နီၤ. ပှၤနီၤ အ့ဟ့ၣ်နီၤ ပှၤထီၣ်ပှၢ်လၢနတဲအလီၢ်ခံနီၤ ပှၤဒံၣ်ပှၤဖိဒုးအိၣ်ညီလံနီၤ. မ့မ့ၢ်လၢအဝဲခံဂၤန့ၣ်ဒုး တၢ် နတဲဖဲန့ၣ်ဆၢကတီၢ်ဒုးအသးနံၣ်ဒုးကအိၣ်ညီလၢ နတဲ 30 ဘျဲၣ်ဧါ, 30 ဘျဲၣ် 40 လံယဲနီၤ. ပှၤနီၤ လီၢ်ကီန့ၢ်ဝဲဒၣ်အဖိတဂၤယဲ, လီၢ်ကီန့ၢ် ဒ်သိးလၢအဖိန့ၣ်နီၤ ပှၤအဖိတအိၣ်ဘၣ်နၤနီၤ. အ့ဟ့ၣ်ဒီးတၢ်ဒုးဘၣ်မၤဒီးကၢ်လဲၣ်နၤနီၤ ကၢ်တယာ်ဝဲတဘၣ်ဘၣ်. ပှၤနီၤ ဘၣ်တနံၤန့ၣ်နီၤ ဒီမိၢ်ဝၤခံဂၤန့ၣ်နီၤ တဲလီၤသး တမ့ၢ်ဘၣ်အံၤနီၤ အအံၤဒုးတဲဝဲပှၤမုၢ်ပှၢ်ဧၢ ဒီးတၢ်တနံၤညါဒုး ဒီးလၢပဒၢးဒီးသ့ၣ်မုၢ်ဃိၣ်ဝါဒီးတအိၣ်လၢၤဘၣ်, ဒီးပဆိကမိၣ်သးလၢပကလဲၤဃုအီၣ်ပၠးဝဲသ့ၣ်မုၢ်ဃိၣ်ဝါခံဂၤမး, ဒီးလၢအမါန့ၣ်နီၤ တၢ်တဲအီၤ မ့ၢ်လဲၤဒီးလဲၤယၤပဖုပှၢ် လိၣ်ဝဲလဲၤနၤတဲဝဲ တဲလီၤသး နတဲဒီမိၢ်ဝၤခံဂၤဝံၤဝဲန့ၣ်နီၤ အိၣ်တကၠိဖိဒီးနတဲဒီမိၢ်ဝၤခံဂၤန့ၣ် ဝဲလဲၤဃုအီၣ်ဝဲဒၣ်နတဲသ့ၣ်မုၢ်ဃိၣ်ဝါလၢပှၢ်ပူၤန့ၣ် ဖဲဝဲလဲၤဃုအီၣ်သ့ၣ်မုၢ်ဃိၣ်ဝါဒီးနီၤ ဃုအီၣ်ဝဲဒၣ်ဒီးဝံၤလံနီၤ. အဝဲအိၣ်အိၣ်ဒီးဝဲထံၣ်ဒီးဝဲလၢနတဲ သီခါန့ၣ်နီၤ သီခါန့ၣ်အိၣ်ဒီးတပၤအံၤ, သီခါတပၤန့ၣ် ဒုးမ့ၢ်အိၣ်အခီၣ်ထံးအခီၣ်ဘိဖဲလဲၣ်ဒီးတသ့ၣ်ညါဘၣ်. တၢ်လၢသီခါတပၤန့ၣ် အိၣ်ဝဲဒၣ်ဒ်သိးလၢနတဲလၢပှၢ်ပူၤလီၤနီၤ. ဝဲထံၣ်ဝဲဒၣ်သီခါတပၤန့ၣ်ဒီး ဒီမိၢ်ဝၤခံဂၤန့ၣ်ဒီး ဝဲချံးလီၤဝဲခီၣ်န့ၣ်ဃဲနီၤ ဘၣ်လီၤဝဲဒၣ်ဖုသီခါန့ၣ်နီၤ. ပှၤနီၤ အိၣ်တကၠိဖိဒီးဝဲနီၣ်ဘၣ်ဝဲဒၣ်လၢ တၢ်အံၤဒုး ယကဘၣ်ဃ့နီၤ တၢ်ဟ့ၣ်ကူၣ်ဟ့ၣ်ဖးလၢဖုသီခါအိၣ်နီတထံၣ်ဖိဧါဒီးနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲတဲဝဲဒၣ်ဖုသီခါဧၢနီၤ, အအံၤဒုးတဲဝဲမၤတဘၣ်ဘၣ်နီၤ ဝံသးစူၤတဲဝဲ, ယအဲၣ်ဒိးဃ့နၤလၢတဲဝဲတၢ်မၤစၢၤနီတမံၤဒီး မ့ၢ်နမၤစၢၤယၤကသ့ဧါတဲဝဲ ဒီးယဘၣ်မၤစၢၤနၤမတၤဒုးလဲၣ်နၤတဲဝဲ အအံၤဒုးတၢ်လံၤမုၣ်တၢ်လံၤခွါဧၢ, နီၤ တဒံးဘၣ်ဂၤဘၣ်နီၤ ဝဲဒၣ်ဒုးပဒီမိၢ်ဝၤခံဂၤအံၤ ပထီၣ်ပှၢ်ဒုးနီၤ န့ၢ်ညီတဘျုးနံၣ်တဘျုးဆံလံနီၤ, ပဒံၣ်ပဖိဒုးနီၤ တအိၣ်ညီနီတဂၤဒံးဘၣ်တဲဝဲ, ဒီးလီၢ်ကီမးလၢနီၤ ပဒံၣ်ပဖိန့ၣ်အိၣ်ညီနီတဂၤယဲ ဒီးမ့ၢ်နမၤစၢၤပှၤကသ့ဧါ ပှၤမ့မ့ၢ်လၢဖုသီခါဒီးတၢ်တဲဒီး တၢ်တခါန့ၣ်ဒုး ယတဲလီၤတံၢ်နၤဒီး ယတဲလီၤတံၢ်နၤတသ့ဘၣ်, အဒုးတၢ်လံၤမုၣ်ဧၢတဲဝဲ, တလိၣ်ဘၣ်တဲဝဲဖုသီခါဧၢ, နမၤစၢၤယၤမ့ၢ်န့ၢ်ဃီန့ၣ်တလိၣ်ဘၣ်, တၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ် ဒီးယကဟ့ၣ်နၤခဲလၢာ်လီၤ. ယဲဒၣ်သ့ၣ်ဒုးနီၤ ယအိၣ်လၢဒူပူၤ ဒ်သိးလၢဒူပူၤသဝီပူၤဒီး ယတမ့ၢ်ပှၤကညီလၢပှၤနီၢ်ဖှီၣ်ပှၤနီၢ်ယာ်ယဲဘၣ်, ယကဲပှၤကညီလၢနီၤ တၢ်အိၣ်တၢ်ယၢၤလီၤ. တၢ်မ့ၢ်တၢ်လၢနီၤ ယလီၢ်ကီဒံၣ် ယလီၢ်ကီဖိန့ၣ်နီၤ ယဖိတအိၣ်ဘၣ်တခါလီၤတဲဝဲ. နီၤ တဘၣ်တၢ်နီတမံၤဘၣ်, မ့မ့ၢ်ယၤန့ၣ်ဒီး ယမၤစၢၤနၤဒုး သ့ဒၣ်တမံၤလီၤနီၤ, မ့မ့ၢ်လၢအဃၣ်ဃၢၤဒုးနီၤ ယမၤစၢၤနၤတသ့ဘၣ်. တဲဝဲနမၤစၢၤယၤမ့ၢ်န့ၢ်ဒုး အတလိၣ်ဘၣ်တဲဝဲ, လၢနမိၣ်န့ၢ်သးလီ ယကဟ့ၣ်လီၤနၤလီၤ တဲဝဲဖုသီခါဧၢ. သးဒုးနီၤ ဘၣ်ဃးလၢနီၤ တၢ်သ့ၣ်တဖၣ်န့ၣ် သးတမၤဘၣ်နီၤ ဖုသီခါန့ၣ်တၢ်တဲအီၤ, သးန့ၣ်နီၤ ကယဲၢ်မ့ၢ်သးဒိးဆိမးန့ၣ်န့ၣ် သးပျဲၢ်ဒိးဆိန့ၣ်မးန့ၣ် သးတအီၣ်ဘၣ်တဲဝဲ, သးဒုး သးတအီၣ်တၢ်နီတမံၤဘၣ်တဲဝဲ. ပှၤနတထံၣ်ညါန့ၣ်နီၤ ပှၤဒီမိၢ်ဝၤခံဂၤဒီးကနၣ်ဝဲလီၤတိၢ်လီၤဆီအံၤ, ဖုသီခါတဂၤဒီး ကဘၣ်မ့ၢ်ပှၤကညီလၢသူပူၤတဂၤယဲလီၤနီၤ. သးအိၣ်ဒ်သိးလၢပှၢ်ခိၣ်ပှၢ်ကျါအံၤ တဲဝဲ သးအိၣ်န့ၣ်အဝီၢ် 20 ကထီၣ်ဘးလၢ 30 လီၤ တဲဝဲ, အဒုးအတဒံးဘၣ်ဂၤဘၣ်တဲဝဲ, ဖုသီခါဒုးကမၤစၢၤနၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဖုသီခါန့ၣ် ထုးဒီးဟ့ၣ်လီၤလၢလၢၢ်တဖျၢၣ်နီၤ. ဖုသီခါထုးဒီးဟ့ၣ်လီၤလၢလၢၢ်တဖျၢၣ်န့ၣ်နီၤ ပှၢ်နီၤ ဝဲကွၢ်လီၤဝဲ, အအံၤ တဲဝဲဖုသီခါဧၢနီၤ ဘၣ်မၤယါလဲၣ်တဲဝဲ, လၢနမ့ၢ်မံဆၢကတီၢ်န့ၣ်နီၤ ပာ်လၢနခိၣ်တခၢၣ်အဖီလာ်န့ၣ်တဲဝဲ, ပာ်ဃာ်အီၤဖဲန့ၣ်ခိၣ်ခၢၣ်ဖီလာ်န့ၣ်တဲဝဲ, တဘၣ်လိၣ်ပာ်လၢဃၣ်ဃၢၤဘၣ်. တထံၣ်ညါန့ၣ်နီၤ ဝဲတဲဒၣ်ဒီးဖုသီခါဝံၤအီၤန့ၣ်နီၤ စံးဘျုးစံးဖှိၣ်ဝဲဖုသီခါဒီး အိၣ်တကၠိၢ်ဖိန့ၣ် ဖုသီခါန့ၣ် အတၢ်လီၤမၢ်နီၤ. လီၤမၢ်န့ၣ်နီၤ ပှၢ်အ့ၣ်ဟ့ၣ်ဒီး ဒီမါဝၤခံဂၤန့ၣ် ကၠီၣ်ထံညီသးအံၤ, အ့ၣ်ဒီးတၢ်ဒီးဖုသီခါတၢ်ဒုးလဲၤအိၣ်က့ၤဖဲလဲၣ်နီၤတဲဝဲ. ဝဲကွၢ်ကွၢ်တထံၣ်လၢ လၢတဲဒီမါဝၤခံဂၤန့ၣ် အဝဲဟးက့ၤဝဲန့ၣ်နီၤ. ဟးက့ၤဟးက့ၤဒီးဟးက့ၤတုၤဝဲလၢအဒၢးန့ၣ်နီၤ. ဟးက့ၤတုၤဝဲဒၣ်လၢအဒၢးဒီး ဒ်သိးလၢဖုသီခါန့ၣ်နီၤ အတၢ်မၢလီၤန့ၣ်နီၤ လၢၢ်တဖျၢၣ်န့ၣ်ဒုးက့ၤပာ်ဒၣ်လၢ နတဲခိၣ်တခၢၣ်ဖီလာ်န့ၣ်ဃဲနီၤ. ပှၢ်နီၤ ဒီမါဝၤခံဂၤဒီး ဖဲန့ၣ်ဆၢကတီၢ်န့ၣ် အဝဲမံဝဲလၢ နတဲမုၢ်နၤခီန့ၣ်နီၤ ဝဲမံမံမံနီၤ ဘၣ်ဒီးအဝဲတပာ်သူၣ်ဝဲတပာ်သးဘၣ်နီၤ. ဝဲမံတၢ်ဒုးနံၣ်ညီတဘျုးနံၤတဘျုးနၤလံယဲနီၤ. ပှၢ်ဒ်သိးလၢနတဲတၢ်တနၤန့ၣ် ဝဲနီၣ်ဘၣ်ဒၣ်လၢဖုသီခါန့ၣ် မ့ၢ်တၢ်ပာ် လၢၢ်တဖျၢၣ်န့ၣ်နီၤ ပာ်လီၤဝဲလၢနတဲခိၣ်တခၢၣ်ဖီလာ်န့ၣ်နီၤ. ဒ်သိးတၢ်တနၤန့ၣ် ဝဲကုၢ်ထီၣ်ဝဲဒၣ်န့ၣ် ဝဲတထံၣ်ဝဲဒၣ်နတဲလၢၢ်တဖျၢၣ်န့ၣ်ဘၣ်. အ့ၣ်ဟ့ၣ်ဒီးတၢ်ဒုးလီၤတိၢ်လီၤဆီရၤလဲၣ်နၤ, လၢၢ်တဖျၢၣ်ဒီးကုၢ်ထီၣ်ဝဲဒၣ်တထံၣ်ဝဲဒၣ်လၢၤ. ဖဲန့ၣ်ဆၢကတီၢ်န့ၣ် ဝဲကိးဂ့ၤဆၢထၢၣ်ဝဲဒၣ်လၢနတဲအဝၤန့ၣ် အပှၤတဲဝဲပှၤဖုပှၢ်ဧၢ, တမ့ၢ်ဘၣ်အံၤတဲဝဲဒီးလၢၢ်တဖျၢၣ်အလဲၤအိၣ်က့ၤဖဲလဲၣ်, ဒီးဘၣ်ယၤဒီးပပာ်မးလၢခိၣ်တခၢၣ်ဖီလာ်န့ၣ်ဒီး, မ့မ့ၢ်လၢအဝၤဒီး တယၤတယၤ အတဘၣ်နီတမံၤဘၣ်တဲဝဲပှၤမုၣ်ပှၢ်, နလၢၢ်တဖျၢၣ်ဒုး မ့ၢ်လီၤမၢ်ဒုး နၤဒုးဆိကမိၣ်ဒုး နကဘၣ်အိၣ်ထီၣ်ဒီးတၢ်တမံၤမံၤလီၤတဲဝဲ. ပှၢ်ဝဲဆိကမိၣ်ဆိကမိၣ် တၢ်ဒုးကဘၣ်မ့ၢ်ဒီးနီၤ. ဖဲန့ၣ်ဆၢကတီၢ်န့ၣ် အဝဲအိၣ်ဝဲဒၣ်ဖဲန့ၣ်န့ၣ် ထီၣ်ဘးလၢတဲဒီဒီနွံနီၤ. ထီၣ်ဘးလၢဒီဒီနွံတထံၣ်ညါဝဲန့ၣ် အမါန့ၣ်နီၣ်လီၤသးလံနီၤ. အမါနီၣ်လီၤသးတထံၣ်ညါန့ၣ် အပှၢ်မ့မ့ၢ်လၢအဝၤန့ၣ် အဲၣ်ဝဲဒၣ်အမါန့ၣ်ဒိၣ်မးနီၤ. ဘၣ်ဃးလၢတၢ်ဖံးတၢ်မၤလၢဒၢးပူၤလၢလီၢ်ပူၤန့ၣ် ပှၢ်တဲဝဲပှၤမုၣ်ပှၢ်ဧၢ, တလိၣ်မၤလၢၤဘၣ်ဒီး သးကမၤတဂၤလီၤနီၤ. ပှၢ်နီၤ ဘၣ်တၢ်တဲထီၣ်ဝဲဒၣ်နီၤ လၢအမါတဂၤန့ၣ်နီၤ ပှၤဒၢထီၣ်လၢအလီၢ်ခံဒီးနီၤ, ပှၤဒၢထီၣ်ဒ်သိးလၢအလီၢ်ခံဒီး ပှၤဖိအိၣ်ညီ ဃဲဃဲလံ. မ့မ့ၢ်လၢအဝဲတဂၤဒီးနီၤ အဝဲဒၢတၢ်တဖျၢၣ်ဒုး ပှၢ်နီၤ ဒၢတၢ်တဖျၢၣ်န့ၣ်ထီၣ်ဘးညီတဘျုးနံၣ်တဘျုးလါညါယဲနီၤ တၢ်တအိၣ်ဒံးဘၣ်နီၤ. ပှၢ်နီၤ တထံၣ်ညါန့ၣ်နီၤ ဒၢဝဲဒၣ်ဒုးထီၣ်ဘးညီလၢနွံနံၣ်တီၢ်ပူၤနီၤ. ထီၣ်ဘးညီလၢနွံနံၣ်တီၢ်ပူၤဝဲန့ၣ် တထံၣ်ညါဒီးဟုးဖၢဆးအီၤလံနီၤ. ဟုးဖၢဆးဒီးတထံၣ်ညါဒီးပှၢ်နီၤ မ့မ့ၢ်လၢအဝၤဒုးအိၣ်သ့ဆိသ့လၢၤဘၣ်, လဲၤလီၤဝဲဒၣ်ဒ်သိးလၢ တဲဒူပူၤတဝီပူၤန့ၣ် ဝဲလဲၤလီၤဝဲဒၣ်ဒ်သိးလၢဒူပူၤတဝီပူၤဒီး ဝဲလဲၤလီၤကိးဝဲဒ်သိးလၢနီၤ မုၢ်ဂၤလၢဒုးအိၣ်ဖျဲၣ်ပှၤဖိဧါနီၤ, မုၢ်ဂၤလၢဟံးဝါဟုးဖၢဧါန့ၣ်နီၤ လဲၤဃုကိးဝဲဒၣ်နီၤ လဲၤကးဒၣ်န့ၣ် ပှၤဟ့ၣ်န့ၢ်အီၤဟံၣ်ဃီန့ၣ် ဝဲလဲၤကိးဝဲဒၣ်မုၢ်ဂၤန့ၣ်နီၤ. ဝဲလဲၤကိးဝဲဒၣ်ဝံၤတဘျီညါန့ၣ် မုၢ်ဂၤတဟဲလံနီၤ, မုၢ်ဂၤဟဲတဟဲဟဲတဟဲ, ပှၢ်လဲၤန့ၢ်အီၤဒီးမါဒီးဟုးဖၢဆးလဲၤလိဒီးနီၤ. တထံၣ်ညါန့ၣ် မုၢ်ဂၤဟဲတုၤဝဲန့ၣ်နီၤ ဒုးအိၣ်ဖျဲၣ်ဝဲဒၣ်အဖိန့ၣ်နီၤ, ဒုးအိၣ်ဖျဲၣ်ဝဲဒၣ်အဖိဒီးနီၤ ပှၢ်တၢ်အိၣ်ဖျဲၣ်လီၤတထံၣ်ညါန့ၣ်နီၤ ပှၢ်နီၤ နတဲဖံ လၢအိၣ်ဖျဲၣ်လီၤဖျိန့ၣ်နီၤ ဖံဒၣ်ဝါကျုၢ်န့ၣ်နီၤ ကၢ်တိၤညါဖြးနီၤ, တထံၣ်ဃီန့ၣ်နီၤ လၢနတဲကီၤလၤဒဲန့ၣ် ဘၣ်အူနီၤ ဝ့ၢ်နီၤ, အိၣ်ဖျဲၣ်လီၤန့ၣ် တဒ်သိးဖိသၣ်အိၣ်ဖျဲၣ်လီၤဂီၤက့လံဒီးနီၤ, အိၣ်ဖျဲၣ်လီၤန့ၣ် နကွၢ်မ့ၢ်ဝဲနတဲ ပှၤအိၣ်လၢနတဲကန့ၢ်ညါလၢတနံၣ်ခံနံၣ်လံနီၤ ပှၢ်တထံၣ်ညါန့ၣ်နီၤ, ဒ်သိးလၢနတဲမုၢ်ဒၣ်လၢဒုးအိၣ်ဖျဲၣ်ဖိကွၢ်ဒၣ်အ့ ဒီးဘၣ်ယၤသးဟးဒုးအိၣ်ဖျဲၣ်မး ဒ်သိးလၢပှၤဒံၣ်ပှၤဖိဒီးဘၣ်ယၤ တဘျုးဂၤတဘျုးဆံလံဒီး တၢ်တထံၣ်ဘၣ်ကၢနီတဂၤ, မ့ၢ်တၢ်တဂၤဒီး ပှၤတပြံဂီၤ လီၤဂာ်မးလၢဖိသၣ်န့ၢ်ညီတနံၣ်ခံနံၣ်လံနီၤ ပှၢ်တထံၣ်ညါန့ၣ် ဝဲလဲၤကၠီၤန့ၣ်က့ၤဝဲဒၣ်ဒီးထိးကၠီဝဲဒၣ်လၢကၢနၤနီၤ. ဖဲန့ၣ်ဆၢကတီၢ်န့ၣ်နီၤ မုၢ်ဂၤဒီး ဒုးအိၣ်ဖျဲၣ်အဖိဝံၤဒီး ဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးက့ၤအိၣ်က့ၤဒၣ်လၢကစၢ်ဟံၣ်ကစၢ်ဃီန့ၣ် တၢ်တဲဒီးဝဲဒၣ်လၢ နတဲပှၤဒီမိၢ်ဝၤခံဂၤန့ၣ် အဖိခွါတဂၤန့ၣ်နီၤ ကိးန့ၢ်နၢ်မံၤလၢ နတဲဖးလၢာ်ကျ့နီၤ ဖးလၢာ်ကျ့, ပှၤတၢ်လၢဖးလၢာ်ကျ့နီၤ ဒိၣ်ဒၣ်ဒီး ပှၢ်နီၤ အိၣ်ဖျဲၣ်လီၤဒီးဖျါလီၤဂာ်ဖိသၣ်တနံၣ်န့ၣ်နီၤ တထံၣ်ညါန့ၣ်ဒီး အိၣ်က့ၤဝဲဒၣ်နတဲဒီဖိမိၢ်ဒီဖိပၢ်သၢဂၤန့ၣ် တၢ်တဲဒီးဝဲလၢနတဲဖးလၢာ်ကျ့နီၤ မ့ၢ်အီၣ်အမိၢ်နုၢ်န့ၣ်ဒီး ပှၢ်နီၤ ဒီဒီနံၤတပျၢ်ဘၣ်နီၤ အီၣ်မးအီၣ် အီၣ်မးအီၣ် ပှၢ်မိၢ်ဒီးမၤတကဲမၤတကီယဲန့ၣ်နီၤ န့ၢ်မးန့ၣ်န့ၢ်ဖဲအလါတၢ်ပူၤလီၤနီၤ. တုၤညီလၢနတဲဝဲန့ၢ်ညီတနံၣ်အခံနံၣ်ဧါန့ၣ်နီၤ လီၤဂာ်ညီလၢပှၤကညီလၢ န့ၣ်ညီနတဲ 7 နံၣ် 8 နံၣ်လံနီၤ ပှၤမ့ၢ်ဝဲ မ့ၢ်ဘၣ်ဃးလၢမ့ၤဖိထံဖိနီၤ မ့ၢ်အီၣ်တဘျီဘျီဒ်ဝဲန့ၣ်ဒီး ပှၤလၢညီလၢနတဲဒီတလီၢ်နီၤ ပှၤတကွံသၣ်န့ၣ်နီၤ အီၣ်တဘျီဒီးလၢာ်သၢသံနီၤ ဝဲန့ၣ် ပှၤအီၣ်တၢ်ဒုးဖးန့ၢ်လီၤပှၤန့ၣ်နီၤ ပှၤတထံၣ်ညါဒီးအမိၢ်ဒီးအပၢ်ကွၢ်ဒ်ဖုးညီတၢ်အံၤဒုး မိၢ်ကွၢ်ဒီးတၢ်ဒုးဘၣ်လၢပျၢၤလီၤ တၢ်န့ၢ်နီၢ်ဖိတဂၤဒီးကမၣ်လံဧါဒီးနီၤ ဝဲဒီး တၢ်အီၣ်တၢ်အီဒီးအီၣ်မးတဘၢဘၢဒီး ပှၤတၢ်ဒုးဒ်မ့ၢ်ဒိၣ်ထီၣ်ခဲကိာ်ဒီးကမၤဒီးဝဲဒ်လဲၣ် ဒုးကအီၣ်ဒၣ်ဒီးရၤဒိၣ်မ့ၢ်အလီၢ်ဒံးဧါဒီးနီၤ ပှၤနီၤ ဘၣ်တနံၤန့ၣ်နီၤ ဒီမိၢ်ဝၤခံဂၤန့ၣ်တဲလိာ်သး ပှၤဖုပှၢ်ဧၢနီၤ ဆိကမိၣ်သးဒီးပန့ၢ်ထီၣ်ဒံး ပန့ၢ်ထီၣ်ဖိဒီး ပကန့ၢ်ညီလၢနီၤ ပကဘၣ်ကွၢ်လၢအဘီၣ်ညီ ပှၤမၤဒီးတၢ်တဂၤဒုး လၢညါဒီးပတၢ်အိၣ်ပတၢ်ယၢၤ ခီမ့ၢ်လၢပန့ၢ်ထီၣ်ဒီးအီၤ န့ၢ်ထီၣ်ဒီးအီၤနီၤ ဝဲဟဲအိၣ်ဒီးပှၤဒီးပှၤနီၤ တထံၣ်ညါဒီး ဝဲအီၣ်ဝဲအီဒီးနီၤ လၢအီၤဒီးပလီၤဖှီၣ်ပလီၤယာ်လၢဒီး အအံၤဒုးဘၣ်ဟ့ၣ်ကူၣ်နၤတမံၤဧါဒီး တဲဝဲပှၤဖုပှၢ် ဒီးနကဟ့ၣ်ကူၣ်ဒီးယၤမတၤဒုးလဲၣ်နၤ တဲဝဲပှၤမုၣ်ပှၢ် တဲဝဲတဒံးဘၣ်အဂၤဘၣ် ဒီးခဲမုၢ်ဆ့ၣ်ဒီး အီၣ်မ့ၤအီထံမ့ၢ်ဝံၤဒီး ပှၤဘၣ်ဃးလၢနဖိတဂၤဒီးနီၤ လဲၤလီၤသံဝဲထံမး တဲဝဲ ဒီးဘၣ်လဲၤလီၤသံဒ်လဲၣ်တဲဝဲ ဒီးနတဲအီၤလၢလဲၤဃုအီၣ်သ့မူဃိဝါဒီး နကွဲးထီၣ်ဒီးကလဲၤပျးညီနခံန့ၣ်ဒီး တဲဝဲ ပှၤတထံၣ်ညါန့ၣ် အမါမၢအီၤဒီးမၤတဘၣ်ဘၣ် တၢ်ဒုး ပှၤတၢ်ဒုးယကဘၣ်လဲၤလီၤသံအီၤလီၤနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ အမိၢ်န့ၣ် ဂဲၤဆၢထၢၣ်ဖီအီၣ်မ့ၤဖီအီထံဒုးဝံၤလံ. ဖီအီၣ်မ့ၤဖီအီထံဝံၤတထံၣ်ညါန့ၣ်နီၤ ကိးလီၤက့ၤဝဲဒၣ်ဒီးအဖိခွါန့ၣ်တဲဖးလၢကျ့န့ၣ်နီၤ အီၣ်တကိးဝဲဒၣ်မ့ၤန့ၣ် အီၣ်တကိးဝဲဒၣ်မ့ၤဒုးဝံၤလံနီၤ. အီၣ်တကိးမ့ၤဝံၤတထံၣ်ညါဝဲန့ၣ် အပၢ်တဲအီၤ အါ ဖိခွါလၢကျ့ဧၢ, အအံၤဒုးတဲဝဲ တၢ်တနံၤညါဒုး နမိၢ်ဒုးနီၤ မၢလဲၤဃုအီၣ်သ့မုၣ်ဒီးယၤမးတဲဝဲ. အါ ဒီးမ့ၢ်လဲၤတလဲၤယၤပၢ်တဲဝဲ လိၣ်ဝဲလဲၤနၤတဲဝဲ. ပှၤတထံၣ်ညါန့ၣ် ပျးထီၣ်လီၤသးခံတဲဒီဖိပၢ်ခံဂၤန့ၣ်နီၤ ပထွဲဝဲလၢနတဲလၢပှၢ်ပူၤန့ၣ်နီၤ လဲၤဃုကွၢ်ဝဲဒၣ် ပှၤလၢကွၢ်တထံၣ်ဃီန့ၣ်ဒုး လၢဃီသူလၢဃီဂီၤလီၤနီၤ. တမၤန့ၢ်နၤလၢသ့ၣ်ဆံးဆံးဘၣ်နီၤ ပၢ်ဃုကွၢ်ကွၢ်ဒၣ်ဖဲပှၢ်တဘ့ၣ်ပူၤန့ၣ် အသ့ၣ်တကျးဒုး တၢ်ဆံးတလၢနီၤ ဝဲဟးကွၢ်ကွၢ်ဒီး ဝဲလဲၤလီၤဝဲဒၣ်တုၤလၢ နတဲပျီတဘ့ၣ်န့ၣ်အပူၤဒီး ဝဲလဲၤဃီၤဒၣ်လၢနတဲပျီဝါန့ၣ်နီၤ. ဝဲလဲၤဃီၤဝဲဒၣ်ဒ်သိးလၢနတဲပျီဝါဒီး ဝဲထံၣ်ဝဲဒၣ်လၢနတဲ ဃီတခိၣ်န့ၣ်ဒီး ပှၢ်ဖးဒိၣ်ဖးထီနၤဝဲန့ၣ် တဲဝဲဖိခွါဧၢ, အဒုးတဲဝဲပကဘၣ်မၤအီၣ်သ့ၣ်မုၣ်တခိၣ်အံၤလီၤနီၤ. အၢဒီးပၢ် မ့ၢ်မၤဒီးမၤယၤတဲဝဲ လိၣ်ဝဲလဲၣ်တဲဝဲ. ပှၤတထံၣ်ညါန့ၣ်ဒီးအပၢ်န့ၣ်နီၤ ထုးဒီးဒၣ်ကွၢ်လၢနတဲဟဲဝံၤဒၣ်န့ၣ် ကဲ အဒုးတဲဝဲဖိခွါဧၢနီၤ သးကကိးဂ့ၤဘၣ်ဃးလၢ သ့ၣ်ဖးဒိၣ်တခိၣ်လီၤ. ဒီးနမ့ၢ်ကိးဒီးကိးယၤပၢ် လိၣ်ဝဲလဲၣ်. တထံၣ်ညါန့ၣ်နီၤ ပှၢ်ပၢ်ဒုးစးထီၣ်ကိးလံနီၤ ကိးဒီးကိးနီၤ ကိးဒီးကိး ကိးကိး ဘူးဒီးညါလၢနတဲတၢ်ကကါလံနီၤ. ဘူးဒီးညါလၢတၢ်ကကါန့ၣ် တဲဝဲဒၣ်ဖိခွါဖးလၢကျ့န့ၣ် ကဲ ဖိခွါလၢကျ့ဧၢ တဲဝဲ နလဲၤအိၣ်ခိးခါန့ၢ်ပၢ်လၢသ့ၣ်ဖးဒိၣ်တခိၣ်ထံၣ်န့ၣ် အၢဒီး မ့ၢ်အိၣ်ခိးခါနၤဒီး အိၣ်ခိးခါနၤဒီးပၢ်တဲဝဲ တလိၣ်ဘၣ်တဲဝဲ. တထံၣ်ညါန့ၣ်နီၤ ဝဲကိးလီၤဝဲဒၣ်န့ၣ်နီၤ ဝဲကိးလီၤဝဲတထံၣ်ညါဒီးအတၢ်လီၤညါဒီးပှၢ်နီၤ တထံၣ်ညါလၢလီၤန့ၣ်နီၤ တဲ ဖးလၢကျ့န့ၣ် ခိးခါန့ၣ် ခါတန့ၢ်ဒီးတထံၣ်ညါန့ၣ် အသ့ၣ်စၢၤဒီးဝဲန့ၣ်နီၤ လီၤဘျၢဝဲလၢနတဲဟီၣ်ခိၣ်လာ်န့ၣ် နွံဘျါန့ၣ်နီၤ. ပှၢ်နီၤ တထံၣ်ညါန့ၣ်ဒီးအပၢ်နီၤ ထၢထီၣ်က့ၤဝဲအတၢ်ဖိတၢ်လံၤနီၤ အဃဲၤဖိအကျါဖိဒီးအကွၢ်န့ၣ်ဒုးနီၤ ဝဲဟးက့ၤဝဲဒၣ်န့ၣ် ဟးက့ၤ ဟးက့ၤဒီးဟးက့ၤတုၤဝဲဒၣ်လၢဒၢးန့ၣ်နီၤ. ဟးက့ၤတုၤဝဲဒၣ်လၢဒၢးဝဲန့ၣ်နီၤ အမါစံးဒီးဖဲလီၤပှၤဖုပှၢ် အါ တဲဝဲပိာ်မုၣ်ပှၢ်ဧၢ မ့ၢ်လၢနကိးဟူလၢၤဘၣ်နဖိခွါန့ၣ်တဲဝဲ လၢနတဲဃီဖးဒိၣ်ဒီထူၣ်ဒီးလဲၤခးဝဲဒၣ်ဒုး ဃုက့ၤတဘၣ်လၢၤမးတဲဝဲ တၢ်ဒုးသံလိၤလိၤဖဲန့ၣ်လံဧါဒီး ပှၢ်နီၤ မ့မ့ၢ်လၢနတဲဖးလၢကျ့အီၤန့ၣ်နီၤ ဝဲမူယိာ်ညီတဖျါအံၤနီၤ သးပ့ၤနီၣ်သးန့ၣ် လီၤဘျၢညီလၢနတဲဟီၣ်ခိၣ်လာ်န့ၣ်နီၤ အိၣ်တကၠိဖိဒုးနီၤ ပှၢ်ဝဲနီၣ်သးလံနီၤ ဝဲနီၣ်ထီၣ်သးဒီးနီၤ ဝဲယီၤလီၤဝဲဒၣ်ဒီးနတဲ ဃီသူဃီဂီၤဖးဒိၣ်တခိၣ်န့ၣ်နီၤ ဝဲယီၤထီၣ်ဝဲဒၣ်တထံၣ်ညါဒီး ဝဲဟးကိးက့ၤဝဲဒၣ်အပၢ်န့ၣ်နီၤ ပှၢ်ကိးဝဲအပၢ်တထံၣ်အပၢ်ဒီး အါ တၢ်ဒုးတလီၤတိၢ်တလီၤဆီလၢၤဘၣ်တဲဝဲ ယကဘၣ်က့ၤယီၤန့ၢ်အီၤဒီဖုယၤလီၤ ပှၢ်နတဲဖးလၢကျ့န့ၣ် ဟးက့ၤယီၤဝဲဒီဖုယၤအံၤနီၤ ဟးက့ၤ ဟးက့ၤ ပှၢ် ဟးက့ၤတုၤဖဲဒူပူၤတဝီပူၤဒီး ပှၢ်နီၤ ပှၤဒူဖိပှၤတဝီဖိတနီၤန့ၣ်ထံၣ်ဒီးအ့ဒီး လီၤကမၢလီၤကမၣ်ဒိၣ်လဲၣ်နၤ ဖိသၣ်တဂၤဒီးညါဘီဘီလီၤဒီး အ့ယီၤပသ့မးဃီသူဃီဂီၤဒီခိၣ်ယၤဒ်အ့ဟ့ၣ် ပှၤကွၢ်ဒံးပှၤဖုးဘၣ်ညီသးနီၤ တထံၣ်ညါန့ၣ် ဝဲဟးက့ၤတုၤလၢအဒၢးလံနီၤ ပှၢ်မိၢ်ဒီးအပၢ်တၢ်ထံၣ်အီၤန့ၣ် ဒီးဖိလီၤပှၤဖုပှၢ် နတဲမ့ၢ် နလဲၤလီၤသံနဖိဒီးဟးက့ၤဒီးမးတဲဝဲအံၤ ပှၤတထံၣ်ညါဟးက့ၤတုၤ မိၢ်ပၢ်ဧၢ တဲဝဲ ဘၣ်စၢၤလီၤဖဲလဲၣ်နီၤ, အမိၢ်တဲအီၤစၢၤလီၤဖဲန့ၣ် ဖိသဒါဧၢ စၢၤလီၤဖဲန့ၣ်, ပှၤတထံၣ်ညါန့ၣ် ဖးလၢကျဲစၢၤလီၤဝဲညီဖဲန့ၣ် အဘြီနီၤ ဟီၣ်ခိၣ်ဒီးတထူၣ်ညါဟဲနီၤ, ပှၤနီၤ အမိၢ်ဒီးပၢ်ဒီးဆိကမိၣ်ထီၣ်ဝဲ တၢ်ဒီး မၤသ့မၤဘၣ် တၢ်ဒီးကဲညီလၢပသွံၣ်ပထံ ပလီၤသံအီၤဒီးတသံဝဲဒီး တၢ်မ့ၢ်ဟဲက့ၤအိၣ်န့ၣ် ဟဲက့ၤအိၣ်ဒၣ်ဝဲနီၤ, တထံၣ်ညါန့ၣ် ဝဲအိၣ်ဒီးဝဲဒၣ်ဒီးအမိၢ်ပၢ်န့ၣ်နီၤ ဝဲအိၣ်အိၣ်က့ၤဒၣ်ဖဲန့ၣ် ထီၣ်ဘးညီလၢ တဲဒီဒီနံၣ်ယဲနီၤ, ထီၣ်ဘးညီလၢဒီဒီနံၣ်ဒီး ပှၤနီၤ ဒ်သိးလၢ တဲ ပှၤတဝီလၢဃါဃၢၤအိၣ်တဖျၢၣ်နီၤ ဘၣ်ဃးလၢနီၤ ဖါတံၢ်တၢ်န့ၣ်နီၤ, ဘၣ်ဃးလၢဟးမၤညၣ်ဒ်သိးလၢ တဲပီၣ်လဲၣ်လၢပီၣ်တြီၤဒီးနီၤ ဟးဃုဒီးဝဲအပျဲၢ်အဘီၣ်ယဲနီၤ, တၢ်တနံၤန့ၣ် ဘၣ်ဃးလၢပှၤကလဲၤမၤညၣ်ဒီးအီၤန့ၣ်မးနီၤ, ဟးဃုဒီးဝဲအပျဲၢ်အဘီၣ်န့ၣ်နီၤ ဝဲဟးဃုဟးဃု ဝဲဟဲတိၢ်နီၣ်ဒီးဝဲဒၣ်လၢ နတဲဖါလၢကျ့အမိၢ်ပၢ်ယဲနီၤ, ဟဲတိၢ်နီၣ်ဒီးဝဲဒၣ်လၢဖါလၢကျ့အမိၢ်ပၢ်န့ၣ်ဒီး ပှၤနီၤ ကဲအဒုးတဲဝဲ အယဲၢ်ဒိၣ်ဖုတဲဝဲ နဖိခွါဒုးတအိၣ်နီတဂၤယၤနၤတဲဝဲ, နဖိခွါမ့ၢ်အိၣ်ဒီး ပှၤသးလိၣ်ဘၣ်သးပျဲၢ်တဂၤနၤတဲဝဲ, သးကမၢလဲၤမၤတၢ်ဒ်သိးလၢနီၤ ပီၣ်လဲၣ်ပူၤဒ်တဲဝဲ, အါ သးဖိခွါအိၣ်ဝဲဒီးတဲဝဲ, ဘၣ်ပိတဲဝဲ, ယကမၢလဲၤမၤတၢ်ဒ်ယၤဒ်တဲဝဲ, အါ တလိၣ်မၢလဲၤမၤတဲဝဲ, မၤလၢအညီတဘိတဲဝဲ သးကဆါန့ၢ်ဝံၤနၤဒ်, သးကဆါန့ၢ်ဝံၤနၤယဲၢ်ပီၤလီၤတဲဝဲ မၢကဲကုၢ်ယီၤဖဲန့ၣ်ဝံၤလီၤ. ပှၤနီၤ တထံၣ်ညါနီၤ လိၤန့ၢ်ညီလၢနတဲဖါတံၢ်ဂၤန့ၣ် အနၢ်ထူၣ်ယဲနီၤ, လိၤန့ၢ်လၢနတဲဖါတံၢ်ဂၤန့ၣ် အနၢ်ထူၣ်ဒီး ဖါတံၢ်န့ၣ်ထုးထီၣ်ဝဲစ့ယဲၢ်ပီၤနီၤ, ဖါတံၢ်ထုးထီၣ်ဝဲစ့ယဲၢ်ပီၤဒီး ဖါတံၢ်ဟ့ၣ်လီၤဝဲအီၤန့ၣ်နီၤ, ဖါတံၢ်ဟ့ၣ်လီၤဝဲအီၤဒီး ဒ်သိးလၢ နတဲဖါလၢကျ့အီၤနီၤ ပျးထီၣ်ဝဲဒၣ်ဖါတံၢ်ခံန့ၣ်, ပျးထီၣ်ဝဲဒၣ်ဖါတံၢ်ခံဒီး ဖါတံၢ်က့ၤကိးက့ၤဝဲဒၣ်လၢနတဲလၢအဒၢးလၢအလီၢ်န့ၣ်နီၤ, က့ၤကိးက့ၤဝဲဒၣ်လၢအဒၢးလၢအလီၢ်ဝဲန့ၣ် ဖါတံၢ်တဲအီၤ ခဲမုၢ်ဆ့ၣ်န့ၣ် ဖိဒိၣ်ဧၢ, ဝဲဒၣ်ဒုးနီၤ ပကဘၣ်လီၤလၢနတဲပီၣ်လဲၣ်ဖးဒိၣ်ပူၤလီၤနီၤ, အၢဒီး မ့ၢ်လီၤဒီးလီၤယၤတဲဝဲ ဖါတံၢ်လိၣ်ဘၣ်ယၤဒီး, န့ၣ်ခဲလၢာ်လီၤတဲဝဲ တဘၣ်တၢ်နီတမံၤဘၣ်. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ အီၣ်မ့ၤအီထံဒုးဝံၤလံနီၤ ဝံၤထီၣ်ဝဲဒၣ်ဒီးတၢ်အီၣ်ဒီးတၢ်အီနီၤ, တၢ်န့ၣ်ဒုးကတီၤဝဲဒၣ်လၢနီၤ လဲၤအီၣ်တူၢ်ညီလၢခံလါသၢလါတီၢ်ပူၤအံၤနီၤ, ကိးထီၣ်ဝဲဒၣ်ဒီးအပျဲၢ်ဖိဘီၣ်ဖိလၢအိၣ်ပာ်ဒီးအိၣ်ညီဒီဒူၣ်အံၤနီၤ, တထံၣ်ညါန့ၣ် ထီၣ်ဝဲဒၣ်လၢနတဲချံကဘီပူၤလံနီၤ ဒီးတၢ်အီၣ်တၢ်အီဒုးပှဲၤပှဲၤယၤနီၤ, တထံၣ်ညါန့ၣ်ဒုးနီၤ ပျးထီၣ်လီၤသးခံလဲၤဝဲန့ၣ်နီၤ, ဝဲလဲၤလဲၤလဲၤပှၤနီၤမး လဲၤလၢကျဲနီၤ တမၤဘၣ်ညါနီထံၣ်နီၤ လဲၤလၢကျဲတနံၤဂီၢ်တနံၤဂီၢ်နီၤ ပှၤအီၣ်တၢ်အီတၢ်ဒုးနီၤ, ပှၤနီၤ မ့မ့ၢ်လၢနတဲဖါလၢကျဲဒုးအီၣ်တဘျီဘျီဒုးနကွၢ်ဂ့ၤယၤနီၤ, တထံၣ်ညါန့ၣ်ဒုး လဲၤတၢ်န့ၣ်လၢကျဲဒုးဘၣ်ဒီးကတ့တၢ်ညီလၢနတဲဒီဒီလါအံၤနီၤ, လဲၤတ့တၢ်လၢဒီဒီလါန့ၣ်နီၤ ပှၤတၢ်အီၣ်တၢ်အီဒုးလၢနီၤ အ့ဟ့န့ၣ်နီၤ, ဒ်သိးလၢဖါတံၢ်ဒုးပှၤတၢ်ဒုး ကမၣ်လံဧါဒုး တဲဝဲပျဲၢ်ဖိဘီၣ်ဖိ တဲဝဲသးပှ့ၤပသ့ ပှၤကညီဒီး ကမၣ်န့ၢ်လၢသးဂီၢ်ဖးဒိၣ်ညါ ဒ်တဲဝဲ, ပှၤတၢ်အံၤဒီး တၢ်အီၣ်တၢ်အီဒီးပတီၤညီလၢခံလါလၢသၢလါ, အအံၤဒီးပိာ်တုၤမးတလါန့ၣ်ဒီး တၢ်အီၣ်တၢ်အီဒီးလၢညီဟီလံ, ပှၤအဒုးမၤသ့မၤဘၣ်ဘၣ် ဖဲန့ၣ်ဆၢကတီၢ်န့ၣ် ဝဲတဲတဲဒၣ်ဒီးနီၤ ဝဲထံၣ်ဝဲလၢနတဲ ညၣ်ဖးဒိၣ်န့ၣ်တဘိနီၤ, ဝဲထံၣ်ဝဲဒၣ်ဒ်သိးလၢညၣ်ဖးဒိၣ်န့ၣ်တဘိန့ၣ်နီၤ, ဝဲတဲဝဲကဲဖိဒိၣ် အဒုးတဲဝဲအံၤ နဝၢ်လီၤဖီၣ်န့ၢ်ဖါတံၢ်ညၣ်တဘိဒံးတဲဝဲ, အၢဒီးလိၣ်ဘၣ်ဖါတံၢ် ဝဲဒၣ်ရဲၣ်ဒုးပဟဲမၤညၣ်ဒုးဖီၣ်ဘူးဝဲဒီးနီၤ, တထံၣ်ညါန့ၣ်နီၤ ဖါလၢကျဲန့ၣ် တၢ်ဖိဖူလီၤဝဲလၢ နတဲပီၣ်လဲၣ်ပူၤနီၤ, ဖူလီၤဝဲဘျးအိၣ်နီၤ လၢဖူလီၤဘျးဂီၤန့ၣ်နီၤ ဖါတံၢ်န့ၣ် တဲဝဲ ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ဟိးထီၣ်က့ၤအီၤတဲဝဲ ဟိးထီၣ်က့ၤအီၤတဲဝဲ, ပှၤမ့မ့ၢ်ပှၤတၢ်ဒုးမၤတပ့ၢ်လၢၤဘၣ် တဲဝဲ မ့ၢ်အိၣ်ဒီးပှၤအံၤဒုး ဝဲဒုးအီၣ်တၢ်ဒုးပလီၤဖှီၣ်လၢာ်လီၤတဲဝဲ, တထံၣ်ညါန့ၣ် ဖါတံၢ်ဒီးပနီၣ်ချံအီၤဒီးပက့ၤဝဲန့ၣ်နီၤ, လၢန့ၣ်ဟီဒုးနတဲ ဒ်သိးလၢနတဲဖါလၢကျဲန့ၣ် တၢ်ကနိသးဒီးတဲဒီးညၣ်ဖးဒိၣ်တဘ့ၣ်န့ၣ်နီၤ ကနိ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 ပှၢ်နီၤ ဝဲမၤနတဲဖါလၢကျဲတနၢၤနီၤ တထံၣ်ညါန့ၣ် ဖါလၢကျဲပာ်ကၠီအံၤဒီးညၣ်ဖးဒိၣ်တဘ့ၣ် လူၤကိးဝဲဖါတံၢ်လဲၤလီၤနီၤ ဖါတံၢ်နီၤ တနၢ်ဟူဒၣ်လၢၤဘၣ်နီၤ တထံၣ်ညါန့ၣ် ဖါတံၢ်ဒီးစံၣ်ဝဲဖးယံၤနီၤ ပှၢ်နီၤ ဒ်သိးလၢနီၤ ညၣ်ဖဲနတဲဖါလၢကျဲဖီၣ်န့ၢ်ဝဲတဘ့ၣ်န့ၣ်နီၤ လၢအပူၤကွံာ်န့ၣ်နီၤ ဝဲအီၣ်ဝဲနတဲ ဒ်သိးဖါတံၢ်န့ၣ်လဲၤမၤညၣ်န့ၣ်တဂၤယဲနီၤ ဒီးအချံကဘီဘ့ၣ်န့ၣ်နီၤ တၢ်လီၤဘျၢညီဖဲလီၤ ပှၢ် အိၣ်တကၠိဖိန့ၣ်နီၤ ဖါလၢကျဲန့ၣ် လူၤဃုဝဲချံကဘီတဘ့ၣ်န့ၣ် လူၤဃုဒီးလူၤဃု လူၤဃုဒီးလူၤဃုနီၤ လူၤဃုဝဲအိၣ်တကၠိဖိဒီးလူၤဃုဒီးဝဲဘၣ်ယဲနီၤ လူၤဃုဒီးဝဲဘၣ်န့ၣ်နီၤ တထံၣ်ညါန့ၣ် ဝဲစၢၤထီၣ်ဝဲညၣ်တဘိန့ၣ်လၢချံပူၤဒီး ဝဲဟးက့ၤဒိးဝဲဒၣ်ဒီးချံဘ့ၣ်န့ၣ်နီၤ ဟးက့ၤဟးက့ၤဟးက့ၤဒီးတုၤဝဲဒၣ်လၢကိးခိၣ်န့ၣ် ဟးက့ၤတုၤလၢကိးခိၣ်တထံၣ်ညါန့ၣ်နီၤ ပှၢ်ဝဲဝံၤဒီးညၣ်ဖးဒိၣ်တဘ့ၣ်ဒီး ဝဲဟးက့ၤကဒါက့ၤဝဲဒၣ်လၢအမိၢ်လၢအပၢ်အိၣ်န့ၣ်နီၤ ပှၢ်အမိၢ်အပၢ်ကွၢ်ဒီး အံၤဟ့ဒီးယဖိခွါတဂၤဒီး လဲၤမၤညၣ်ဒီးတလါဘျဲၣ်ဒီးဟးက့ၤအီၤလံ, ပှၤနီၤတထံၣ်ညါန့ၣ်ဒုး အမိၢ်ပၢ်ဒုးဒီးကနၣ်ဝဲပှၤဒုးကဘၣ်မ့ၢ်လၢပှၤမၤတပံၢ်နီတဂၤဘၣ်ခိၣ်ဃိန့ၣ် တၢ်ဒုးပှၤကဘၣ်မၢဟးက့ၤတီတီလီၤနီၤ. ပှၤမ့မ့ၢ်လၢအမိၢ်အပၢ်ဒုးဆိကမိၣ်ဒၣ်က့ၤဝဲ တၢ်ဒုး အိၣ်က့ၤဒၣ်ဝဲတယၤမး တၢ်ယဖိခွါဒီးကဲဝဲဒၣ်လၢယသွံၣ်လၢယထံလီၤနီၤ. တၢ်ဒုးမၤသ့မၤတဘၣ်ဘၣ် တၢ်တထံၣ်ညါဒီးကစၢ်ဒီးဖိသၣ်ခွါလီၤလံနီၤ. ကစၢ်ဒီးလုၢ်အီၣ်သးသမူဒုးသ့ထီၣ်လံနီၤ. ဖဲအမိၢ်ဒီးအပၢ်တဲကိးဒၣ်ဆၢကတီၢ်န့ၣ်ဒီး အဝဲနၢ်ဟူဒီးဝဲဒၣ်ဃဲနီၤ. တၢ်ဒုးနီၤ ဒ်သိးလၢဖါလဲကလံၤဒီးဆိကမိၣ်ထီၣ်ဝဲဒၣ် ယမိၢ်ယပၢ်နီၤ လၢညါဒုးပှၤတၢ်အိၣ်ပှၤတၢ်ယၢၤလီၤမး ဒီးခါက့ၤန့ၣ်ဒုး ယဟဲအိၣ်ဒီးဒီး ယအီၣ်တူၢ်အီၣ်ကလီၤခိၣ်ဃိန့ၣ်နီၤ လီၤဖှီၣ်လီၤယာ်ဘၣ်ဆၣ်ဒုးနီၤ တဘၣ်တၢ်နီတမံၤဘၣ်. တုၤလၢမုၢ်တနံၤခဲကိာ်ဒုးနီၤ မ့ၢ်အိၣ်မူမ့ၢ်အိၣ်ဂဲၤဒုးနီၤ တလိၣ်ဘၣ်နီၤ. အအံၤဒုးယမၤဘျုးမၤဖှိၣ်က့ၤအီၤန့ၣ်လီၤနီၤ. ကစၢ်ဒုးဆိကမိၣ်ဝဲဒၣ်ယၤန့ၣ်နီၤ တပိၢ်တတဲယၤဒၣ်လၢၤဘၣ်. အမိၢ်အပၢ်သ့ၣ်နီၤ တနီၤဟးလၢယဘၣ် အိၣ်က့ၤဝဲဒၣ်တဲဒီဖိမိၢ်သၢဂၤန့ၣ်နီၤ. ဝဲအိၣ်အိၣ်ဖဲန့ၣ်ဒုး ခံသီသၢသီအံၤနီၤ ဒ်သိးလၢနတဲတၢ်တနၤန့ၣ်နီၤ တၢ်တဲဒီးဝဲနီၤ တမျၢ်န့ၣ် အိၣ်ဒီးတဒူၣ်ယဲနီၤ. တမျၢ်တဒူၣ်ဒီးပှၤကအိၣ်ညီလၢနတဲ လွံၢ်ဂၤယဲၢ်ဂၤယဲနီၤ. တမျၢ်တဒူၣ်န့ၣ် ကအိၣ်ညီလၢနတဲလွံၢ်ဂၤယဲၢ်ဂၤနီၤ ဝဲဟဲနုာ်လီၤတမျၢ်လၢနတဲသဝီပူၤန့ၣ်နီၤ. ဝဲဟဲနုာ်လီၤတမျၢ် တမျၢ်ဝဲဒ်သိးလၢနတဲသထ့ ဖုပှၢ်ဖးဒိၣ်ဂၤန့ၣ်ဟံၣ်လီၤနီၤ. တထံၣ်ညါန့ၣ်နီၤ ဝဲထီၣ်ဝဲဒၣ်လၢနတဲသထ့ဖုပှၢ်ဒၢးန့ၣ်နီၤ ထီၣ်ကွံာ်လီၤဝဲဒၣ်အမါန့ၣ်နီၤ. ပှၤနီၤ မ့မ့ၢ်လၢမုၢ်ဂၤဒီးသဲဘူၣ်လီၤဝဲလဲၣ်နီၤ တမျၢ်ထီၣ်လၢဒၢးပူၤ ပှၤဒီးပနၢ်န့ၣ်တဲအဒွံခံဆံန့ၣ်နီၤ. ပနၢ်ဒွံခံဆံနီၤ ပှၤမူထီၣ်ဝဲဒၣ်တၢ်ဘျ့နီၤ. ပှၤတထံၣ်ညါန့ၣ် မုၢ်ဂၤဒီးဟးက့ၤဒီးကိးပသူကိးပတီၤနီၤ. တမျၢ်တဲအီၤ တဘၣ်လိၣ်ကိးပသူဘၣ်. အဒုးမ့ၢ်ကိးပသူဒီး ပကမၤသံနၤလီၤတဲဝဲ. ဝ့ၢ် တထံၣ်ညါဝဲကိးပသူကိးပသူ ပှၤဖါလၢကျဲန့ၣ် ဝဲနၢ်ဟူလီၤဝဲဒၣ်ယံၤဒီး အ့ၣ်ဟ့ဒီး ကးဝဲမိၢ်မ့ၢ် ယမတၤဒုးကိးပသူသီၣ်လိၣ်လဲၣ်နီၤ တဲဝဲ လီၤကမၣ်လၢ ပှၤကိးပသူသီၣ်အံၤ လီၤကမၣ်လၢပှၤပိာ်မုၣ်လဲၣ်နီၤ. တထံၣ်ညါန့ၣ် ဖါလၢကျဲန့ၣ်နီၤ ထုးထီၣ်ဒၣ်လၢနတဲအဃဲၤဖးဒိၣ်တဘ့ၣ်နီၤ. ပှၤတထံၣ်ညါဖူလီၤယီၢ်တၢ်နီၤ ဖူလီၤယီၢ်တၢ်ဒီးပလူၤယီၤနီၤ. ဝဲလူၤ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  ပှၤနီၤ လူၤဝဲဒုးချုးသွါလီၤနီၤ. လူၤဝဲချုးတထံၣ်ညါဝဲန့ၣ်နီၤ ကဲ အဒုးတဲဝဲ သုသ့ၣ်တဖၣ်ဒီးသုကဲမတၤလဲၣ်တဲဝဲ. နၤန့ၣ်တဘၣ်ဃးဒီးနၤဘၣ်န့ၣ် ဘၣ်လဲၣ်နၤ နဘၣ်ဟဲမၤဘံဘူနသးတဲဝဲ. အါ တဲဝဲ သုမၤတၢ်ယၤဒုးတသ့ဘၣ်တဲဝဲ. ပှၤအိၣ်ဒီးပှၤဘၣ်လုၢ်အီၣ်ပှၤနီၢ်ခိသးသမူဒုးကိးဒ်နီၢ်ဂၤဒဲးလီၤ. သုအိၣ်ဒီးသုကဟဲတမျၢ်ယၤတသ့ဘၣ်နီၤ. တထံၣ်ညါန့ၣ် ဖါလၢကျဲဘၣ်ထုးထီၣ်ဝဲဃဲၤဖးဒိၣ်န့ၣ် ပပဲာ်ဝ့ၤဝီၤဝဲဒၣ်ဖဲန့ၣ် ပှၤနီၤ ကိာ်ဘိဒုးတယၤဖျးဖျးနီၤ. အိၣ်တကၠိဖိနီၤ နတဲတမျၢ်လွံၢ်ဂၤယဲၢ်ဂၤဒီးပသံဝဲဖဲန့ၣ် ဒ်သိးလၢမုၢ်ဂၤဒီးအဝဲပျံၤတၢ်စ့ဒိၣ်ယဲဒီးတဲဝဲ ဖိဒိၣ်ဧၢ တဲဝဲ အဒုးမၤသံမုၢ်ဂၤတဂ့ၤ တဲဝဲ ဝံသးစူၤလီၤ တဲဝဲ မၤသံမုၢ်ဂၤတဂ့ၤ ဒီးမုၢ်ဂၤဧၢ တဲဝဲ ပကမၤသံနၤမးလဲၣ် တဲဝဲ တၢ်အံၤဒီးပအိၣ်ဒူသဝီဒီးတဖျၢၣ်ဃီလီၤ တဲဝဲ. အဒုးအခါက့ၤန့ၣ်ဒီးသးနၢ်ဟူလၢနကိးပသူသီၣ်န့ၣ်ဒီး တဲဝဲ ယဟဲမၤစၢၤနၤလီၤနီၤ တဒံးဘၣ်ဂၤဘၣ် တဲဝဲ မုၢ်ဂၤဧၢ. ဒီးတထံၣ်ညါန့ၣ်နီၤ ပှၤနတဲမုၢ်ဂၤန့ၣ်ဒီးစံးဘျုးစံးဖှိၣ်က့ၤဝဲဖိဒိၣ်တဂၤန့ၣ်နီၤ. ကဲ ဖိဒိၣ်ဧၢ အဒုးတၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ် ဒုးတဲပၠးမုၢ်ဂၤ, မုၢ်ဂၤတဟ့ၣ်နၤ, တလိၣ်ဘၣ်တဲဝဲ တဘၣ်တၢ်နီတမံၤဘၣ်နီၤ, တၢ်မနုၤဒီးယမၤစၢၤနၤယါလီၤ, မုၢ်ဂၤအါလိဝဲဖိဒိၣ်တဲဝဲ, မ့တမ့ၢ်န့ၣ် မၤယါအံၤ, မုၢ်ဂၤဒီးနီၤ ကဟ့ၣ်နၤဒ်သိးလၢနတဲ ဒ်သိးပနၢ်န့ၣ်အဒု 10 နီၤ, ဒီးလၢသးကစၢ်န့ၣ် ကမၤက့ၤအဒု 10 ဂ့ၤလၢနမၤစၢၤယၤလီၤ, မ့တမ့ၢ်လၢနမၤစၢၤယၤဘၣ်ဒီးနီၤ သးပနၢ်ဒီးကစိာ်ခီလီၤလီၤ, ဒီးသးကစၢ်သ့ၣ်န့ၣ် သးကသံလီၤတဲဝဲ, တဘၣ်တၢ်နီတမံၤဘၣ်, ပှၤတထံၣ်ညါနီၤ, ပှၤဟ့ၣ်လီၤဝဲဒဲဖါလၢကျဲန့ၣ်နီၤ, ပနၢ်န့ၣ်ဒု အဒု 10 နီၤ, ပှၤတထံၣ်ညါန့ၣ် ဝဲဟးက့ၤမူဒါလၢအဒၢးခီၣ်ထံးန့ၣ်နီၤ, မုၢ်ဆ့ၣ်ထီၣ်ဝဲန့ၣ် ဝဲတဲဝဲအမိၢ်ပၢ်န့ၣ်, မိၢ်ပၢ်ဧၢ, အအံၤဒုးသးပနၢ်ဒုးအိၣ်ဒု 10 လံနီၤ, သးကလဲၤထီၣ်ကွၢ်လၢ တဲဝဲလၢကစၢၢ်ဒီခိၣ်ဒုးတဲဝဲ, မ့ၢ်အိၣ်ဖဲဒူပူၤတဝီပူၤဒုး ပှၤခဲကိာ်ဒီး ပှၤမ့ၢ်သူၣ်လီၤမ့ၢ်ဖျးတၢ် မ့ၢ်ဟးအီၣ်ဒီးပှၤတၢ်ဒုး ပှၤဘၣ်ဒီး တဘၣ်ဂီၢ်ဒိၣ်ဒိၣ်ဘၣ်, သးကလဲၤထီၣ်ပာ်လၢန့ၣ်လီၤတဲဝဲ, ဒီးအမိၢ်တဲအီၤကွၢ်လၢနၤဒီးတဲဝဲ, တထံၣ်ညါန့ၣ်နီၤ ဖါလၢကျဲန့ၣ် မူထီၣ်ဝဲဒၣ်ဒီးပနၢ်န့ၣ်နီၤ ဒု 10 န့ၣ် လဲၤထီၣ်တ့န့ၢ်ဝဲဒၣ်ကရၢလၢ နတဲတၢ်လူခိၣ်န့ၣ်နီၤ, တ့ထီၣ်ဝဲဒၣ်ဒီးအဒဲဒီးအဖီဒုးကနၤနီၤ, တၢ်လၢနတဲကစၢၢ်ဖျၢၣ်န့ၣ်နီၤ, ပှၤနီၤ ပှၤကိးတ့ၢ်ဝဲဒၣ်မံၤဒုးတုၤညီလၢခါလီၤနီၤ, ကစၢၢ်ဖျၢၣ်ပှၤကိးလၢနတဲကစၢၢ်လၢကျဲနီၤ, ကစၢၢ်လၢကျဲ, ပှၤနီၤ နတဲဖါလၢကျဲဒုးအိၣ်ဒၣ်ဖဲန့ၣ်နီၤ, ကွၢ်ဒၣ်ဒီးနတဲဒၣ်ပနၢ်န့ၣ်နီၤ, ပှၤ ဝဲကွၢ်ဝဲဒၣ်ပနၢ်ဖဲန့ၣ်ဒုးထီၣ်မၤညါလၢ နတဲဒီးဒီးနံၣ်ယဲနီၤ, တၢ်တဲဒီးဝဲလၢ အမိၢ်ဒီးအပၢ်ခံဂၤန့ၣ်နီၤ, သးပှၢ်တထံၣ်ညါဝဲန့ၣ်နီၤ, အတၢ်သံဝဲန့ၣ် တုၤလၢအတၢ်သံတဘျီညါဝဲန့ၣ် ပှၤလဲၤတဲဘၣ်ဝဲနတဲဖါလၢကျဲန့ၣ်နီၤ, ဖ ဖးလၢချ့န့ၣ် ဟးက့ၤလီၤဝဲဒၣ်လၢ နတဲလၢအမိၢ်အကစၢ်ဒၢးအလီၢ်န့ၣ်နီၤ. ဟးက့ၤလီၤဝဲဒၣ်န့ၣ်နီၤ ပှၤနီၤ သထ့ဖုပှၢ်ဒီးအဲၣ်ဘၣ်အံၤ သ့ၣ်ညါဝဲဒၣ်လၢဖးလၢချ့န့ၣ်နီၤ အမိၢ်အပၢ်န့ၣ်တအိၣ်လၢၤဘၣ်တထံၣ်ညါန့ၣ်နီၤ. ဘၣ်ဃးလၢနတဲဖးလၢချ့အမိၢ်ပၢ်ဒီး ပှၤလဲၤမၤဘူၣ်နီၤ ပှၤလဲၤမၤဂ့ၤမၤဝါက့ၤက့ၤဝဲဒၣ်ကနၤနီၤ. တုၤလၢနီၤ ပှၤမၤဘူၣ်ပှၤမၤဂ့ၤမၤဝါဝံၤတထံၣ်ညါဝဲန့ၣ်နီၤ ဒ်သိးလၢနတဲဖးလၢချ့န့ၣ် လဲၤတဲဝဲဒၣ်ဒီး နတဲသထ့ဖုပှၢ်န့ၣ်နီၤ လဲၤတဲဝဲဒၣ်ဒ်သိးသထ့ဖုပှၢ်န့ၣ် တဲဝဲအအံၤ တဲဝဲဖါတံၢ်ဧၢနီၤ ဘၣ်ဃးဒ်သိးလၢဒူပူၤတဝီပူၤဒုးဘၣ်ဒီးဒုးသးအိၣ်တမုာ်လၢၤဘၣ်နီၤ. အအံၤဒုးဘၣ်ဒီးသးကလဲၤအိၣ်က့ၤလၢ တဲဝဲသးဒဲလၢတၢ်လူၢ်ခိၣ်လၢသးလဲၤပာ်ပနၢ်လီၢ်န့ၣ်လီၤ. ဒီးနီၤ ဒ်သိးဖါတံၢ်အီၤဒုးတၢ်တဲအီၤ ကွၢ်လၢနၤလီၤဖိဒိၣ်တဲဝဲ ကွၢ်လၢ နလဲၤအိၣ်မုာ်တလိၣ်န့ၣ်ဝံၤလီၤ တဘၣ်တၢ်နီတမံၤဘၣ်. တထံၣ်ညါဝဲန့ၣ်နီၤ ဝဲဝံၤဒီးဝဲဒၣ်ဒီးထၢၣ်ဒီးဝဲလဲၤထီၣ်ဝဲဒၣ်လၢ နတဲ အကစၢၢ်လၢကျဲန့ၣ်နီၤ အိၣ်ဝဲဒၣ်ဖဲန့ၣ်ဒုး နတဲတနံၤဘၣ်တနံၤနီၤ တနံၤဘၣ်တနံၤ ဒ်သိးလၢ နတဲတၢ်တနံၤန့ၣ်နီၤ ဝဲအိၣ်ဖဲကစၢၢ်လၢကျဲခိၣ်န့ၣ် ဝဲကွၢ်ကၠိလီၤဝဲဒၣ်လၢတၢ်ဝၢ်လဲၤနပၤန့ၣ် ပှၤတဝီအိၣ်ဒီးတဖျၢၣ်ယဲနီၤ. ပှၤတဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ဒုးကအိၣ်ညီလၢနတဲ 10 ဘျဲၣ် 20 ယဲနီၤ. တၢ်တဲဒီးဝဲတဝီတဖျၢၣ်န့ၣ်နီၤ အိၣ်ဒီးဒီးနတဲကဆီမံၤလၢအဒူအကိာ်အိၣ်ဒီးတဒူၣ်ယဲနီၤ. ကဆီမံၤလၢအဒူအကိာ်သ့ၣ်တဖၣ်နီၤ မ့ၢ်ဟဲလီၤလၢဒူပူၤတဝီပူၤဘျီဘျီန့ၣ် ပှၤဟးအီၣ်နတဲပှၤတၢ်နီၤ ဟးမၤဂီၤနတဲပှၤတၢ်ဖိတၢ်လံၤန့ၣ်နီၤ ပှၤဒူဖိပှၤတဝီဖိန့ၣ် အိၣ်ဒ်သိးလၢဒူပူၤတဝီပူၤတဘူၣ်ဘၣ်နီၤ. တထံၣ်ညါန့ၣ်နီၤ ပှၤဟးမၤဟးဂီၤဝဲပှၤဟံၣ်ပှၤဃီန့ၣ်နီၤ ပှၤနီၤ တၢ်တနံၤန့ၣ်နီၤ ဖးလၢကျဲဒီးကွၢ်ကၠိလီၤဝဲဒၣ်ဒီးတၢ်ဒုးတဘၣ်ဘၣ်နီၤ တဘၣ်ဘၣ်. ယမ့ၢ်တလဲၤမၤစၢၤဘၣ်ဒုးတသ့ဘၣ်နီၤ တၢ်ဒုးယကဘၣ်လဲၤ ယမ့ၢ်တမၤဘၣ်ဒုးခဲကိာ်ဒုးဒူဖိတဝီဖိဒုးနီၤ ကထံၣ်ဘၣ်ဒီးတၢ်ကီဒီးတၢ်ခဲ တထံၣ်ညါန့ၣ်နီၤ ဝဲဃိးဒၣ်ဒီးဝဲလဲၤဝဲန့ၣ်နီၤ ဝဲလဲၤလီၤဝဲဒၣ်န့ၣ်နီၤ ပှၤနီၤ တထံၣ်ညါလၢလဲၤလီၤတုၤနီၤ ဝဲတိၢ်ဒီးနတဲဒီးကဆီမံၤလၢအခိၣ်ဒိၣ်တဒုနီၤ ပှၤဝဲကွၢ်န့ၢ်ဝဲဒၣ်လၢအခိၣ်ဒိၣ်တဒုန့ၣ်လီၤနီၤ. တထံၣ်ညါန့ၣ်နီၤ ပှၤနီၤ ဝဲတပျုၤဒီးသးဒီးကဆီမံၤန့ၣ်နီၤ တပျုၤဒီးတပျုၤနီၤ တပျုၤဒီးတပျုၤ ပှၤအိၣ်တကၠိဖိနီၤ ဝဲကွဲဝဲဒီးကဆီမံၤတဒုန့ၣ်နီၤ ဝဲဖီလၢဘၣ်ဘၣ်ဒီး ပကွဲဝဲဒၣ်ဒီးနတဲဒီးကၢၢ်ကပၤန့ၣ်နီၤ ပှၤပာ်ဖျိးညါဖဲဒုးနီၤ အိၣ်ညီလၢအကဒါလၢအဆံယၢ်ဒီးနီၤ ပှၤနတဲကဆီမံၤလၢအခိၣ်တဒုန့ၣ်သံလၢၤဝဲန့ၣ်နီၤ ဘၣ်ဃးလၢ အပျဲၢ်အဘီၣ်သ့ၣ်တဖၣ်န့ၣ်နီၤ က့ၤစံၣ်ဝဲဒၣ်လၢကၠီနီၤ. ပှၤတထံၣ်ညါန့ၣ် ပှၤဒ်သိးလၢဖါတံၢ်ကွၢ်ဝဲအ့ဟ့ဒီး ဖိဒိၣ်တဂၤဒ်အံၤတဘၢဘၢညါန့ၣ် ကဆီမံၤဒီဒုညါဖီၣ်ကွံာ်ဒၣ်ပူၤပူၤဒီးပှၤတဂၤဒ်အံၤနီၤ. တထံၣ်ညါန့ၣ် ပှၤဝဲလဲၤစံးဘျုးစံးဖှိၣ်က့ၤဝဲဖးလၢကျဲန့ၣ်နီၤ ပှၤဖိဒိၣ်တဲဝဲဂ့ၤလၢနၤလီၤ တဲဝဲ မ့ၢ်တဂ့ၤလၢနၤဘၣ်ဒုးတဲဝဲ ဒ်သိးလၢပဒူပူၤပတဝီပူၤဒုး ဒ်သိးလၢအပူၤကွံာ်န့ၣ်မးတဲဝဲ ပအိၣ်ဒုးနီၤ ပအိၣ်ဘၣ်လၢတၢ်ပျံၤတၢ်ဖုးအပူၤဒုး ပှၤတဲဘၣ်မးလီၤနီၤ. မ့မ့ၢ်တထံၣ်ညါဒီးအခိၣ်ဒိၣ်တဒုသံယါဒုး ပဆိကမိၣ်ဒုးနီၤ တၢ်ကီတၢ်ခဲဒုးတအိၣ်လၢၤဘၣ်တဲဝဲ တဘၣ်တၢ်နီတမံၤဘၣ်ဖါတံၢ်ဧၢနီၤ. တထံၣ်ညါဝဲန့ၣ် ဒ်သိးလၢ တဲဖးလၢကျဲန့ၣ် ဝဲဟးက့ၤဝဲဒၣ်န့ၣ်လီၤ. ဝဲဟးက့ၤဟးက့ၤဒီးဟးက့ၤတုၤဝဲလၢနတဲလၢအဒဲလၢအကွၢ်ကျီအကွၢ်ပနၢ်လီၢ်န့ၣ်နီၤ ဟးက့ၤအိၣ်ဝဲဒၣ်ဖဲန့ၣ်န့ၣ်ဒုး ထီၣ်ဘးညီလၢနတဲခံသီသၢသီယဲနီၤ. ထီၣ်ဘးညီလၢခံသီသၢသီန့ၣ် တၢ်ဒုးပှၤနီၤ ယကဘၣ်လဲၤဃုအီၣ်ညီလၢတၢ်ဖိတၢ်လံၤနီတမံၤယၤဒီးနီၤ. ယမ့ၢ်တလဲၤဃုအီၣ်တၢ်ဖိတၢ်လံၤဘၣ်ဒီး တဘျီတခီၣ်ဒီးနီၤ ယအီၣ်မ့ၤအီထံဒီးတၢ်အီၣ်တၢ်အီတအိၣ်နီတမံၤဒီးတဲဝဲ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲဖးလၢကျဲနီၤ ဝဲဖီထီၣ်ဝဲမ့ၤတတလီၢ်န့ၣ်နီၤ ဝဲဖီမ့ၤအီၤဒီးအီၣ်မ့ၤအီထံဝံၤလံနီၤ. အိၣ်ဒီးအဆွံၣ်ဖဲန့ၣ်တဒုယဲနီၤ အိၣ်ဒီးအဆွံၣ်ဖဲန့ၣ်တဒုအီၤန့ၣ်နီၤ ပှၤတၢ်တနံၤန့ၣ်ကလဲၤဃုအီၣ်ဘၣ်ဃးလၢနတဲတၢ်ဖိတၢ်လံၤလီၤနီၤ. ဝဲလဲၤဝဲန့ၣ်နီၤ ဝဲလဲၤလဲၤလဲၤဒီး ပှၤနီၤ ဖဲဝဲလဲၤလၢကျဲဆၢကတီၢ်န့ၣ်ဒုး ဝဲထံၣ်ဝဲဒၣ်ဒ်သိးလၢ တဲတခိးဖးဒိၣ်န့ၣ်တဘိ ပှၤဝဲဒုးဘၣ်ပိာ်နီၤ တအီၣ်ဘၣ်ကသူဟီၣ်ဘီၣ်ဘၣ်ဒုးန့ၢ်ညီဖးယံာ်လံ ဝဲဒုးထံၣ်ဒီးတခိးတဘိဒုးပိာ်ဘၣ်လံနီၤ. တထံၣ်ညါဒီးဝဲထုးထီၣ်ဝဲလၢ တၢ်ဃဲၤဖးဒိၣ်တဘ့ၣ်နီၤ. ဝဲထုးထီၣ်ဝဲလၢအဃဲၤဖးဒိၣ်တဘ့ၣ်နီၤ ပှၤတထံၣ်ညါဒီးဝဲတရံးဝဲဒၣ်န့ၣ်နီၤ တရံးဝဲဒၣ်န့ၣ်ဒုး ပှၤအတၢ်ဘၣ်တနီၤခၢၣ်ဝဲဒီး အတၢ်ဘၣ်တနီၤခၢၣ်ဘၣ်ဝဲန့ၣ်နီၤ ပှၤတထံၣ်ညါဒီးတခိးတဘိန့ၣ်နီၤ တၢ်စံၣ်ဝဲဒၣ်န့ၣ်နီၤ တၢ်စံၣ်တစံၣ်နီၤ ပှၤဝဲလူၤတလွံၢ်လီၤနီၤ. တၢ်တဲဝဲတခိးတဘိနီၤ ဝဲစံၣ်ပာ်ဝဲဒၣ်ကျိၤပူၤနီၤ လၢအကျိၤပူၤတဘိန့ၣ် ကဲညီထံကျိဒီဘိအံၤလီၤနီၤ. ပှၤဝဲစံၣ်စံၣ်စံၣ်ဒီး စံၣ်တကၠိဖိန့ၣ် တၢ်က့ၤဝီၢ်ညီလၢနတဲလ့ပူၤန့ၣ်နီၤ တၢ်က့ၤဝီၢ်လၢလ့ပူၤအီၤန့ၣ်နီၤ ပတထံၣ်ညါန့ၣ်ဒုး ဒ်သိးလၢနတဲဖးလၢာ်ကျဲနီၤ မၤသ့မၤဘၣ်နီၤ တၢ်ဒုးဘၣ်မၤနီၤဒ်လဲၣ်, မုၢ်ထူၣ်မုၢ်ဃ့လံဒီး တအီၣ်ဘၣ်မ့ၤတအီၣ်ဘၣ်ထံဒံး, ဖဲန့ၣ်ဆၢကတီၢ်န့ၣ် ဝဲမၢလီၤဝဲဒၣ်လၢ အဆွံၣ်တဒုန့ၣ်နီၤ, အဆွံၣ်တဒုန့ၣ် မၢက့ၤဟံးန့ၢ်ဝဲအမ့ၤဘိလၢအဒဲနီၤ, ဖဲန့ၣ် မ့မ့ၢ်လၢအကစၢ်ဒုနီၤ ဝဲခူၣ်ဝဲတခိးဘိန့ၣ်နီၤ ဝဲခူၣ်ခူၣ်တကၠိဖိဒီး တၢ်မဲာ်ဖျါလံနၤနီၤ, တၢ်မဲာ်ဖျါတထံၣ်ညါန့ၣ် ဝဲထုးထီၣ်ဝဲန့ၣ် လၢထုးထီၣ်ဝဲန့ၣ်နီၤ ဝဲဖျ့ဝဲဒၣ်ဒီးလ့ကပၤန့ၣ်နီၤ, ဖျ့ဝဲဒၣ်ဒီးလ့ကပၤန့ၣ် ဖီမးဖီ ဖီမးဖီနီၤ ပှၤသွံၣ်ဖျိးဂီၤကပြၢနီၤ, ပှၤနီၤ ဝဲဖျ့ဝဲဒၣ်ဖဲန့ၣ်တကၠိဖိဒီးတၢ်သံဝဲန့ၣ်နီၤ, ပှၤတၢ်သံအီၤန့ၣ် ဒ်သိးလၢလ့တဖျၢၣ်န့ၣ်နီၤ, ပှၤကိးတ့ၢ်လိာ်က့ၤဒၣ်မံၤဒုခါက့န့ၣ်လီၤနီၤ, ပှၤကိးတ့ၢ်က့ၤဒၣ်လၢ နတဲ လ့ဂီၤနီၤ လ့ဂီၤဘၣ်ဃးလၢ နတဲတခိၣ်တဘိန့ၣ်နီၤ, အဝဲပျးဝဲကျဲန့ၣ်နီၤ ကဲထီၣ်ညီလၢထံကျိန့ၣ်ဒီး ပှၤကိးက့ၤဝဲဒၣ်လၢနတဲထံတခိးကျိနီၤ, ထံတခိးကျိနီၤ ပှၤကိးက့ၤဝဲတုၤခါက့န့ၣ်လီၤနီၤ, ပှၤနီၤ မ့မ့ၢ်လၢအဆွံၣ်တဒုန့ၣ်ဒုနီၤ တၢ်က့ၤဟံးန့ၢ်အမ့ၤဘိဒုတုၤလံနီၤ, တၢ်က့ၤဟံးန့ၢ် တၢ်မ့ၤဘိတဘိဒီး ပှၤလၢဝံညီပှၤကညီတဂၤလၢပၢပၢယဲနီၤ, ပှၤတထံၣ်ညါန့ၣ် အထွံၣ်န့ၣ် တၢ်ဟဲကၠီၤန့ၢ်အီၤလံနီၤ, တၢ်ဟဲကၠီၤဒီးဟဲကၠီၤ ဟဲကၠီၤဒီးဟဲကၠီၤနီၤ, ပှၤနီၤ တၢ်ဟဲကၠီၤတုၤဒၣ်လၢကျဲတကုၤဒီးနီၤ, အဆွံၣ်တဒုနီၤ ဘၣ်ဒီးတၢ်ဘှံးတၢ်တီၤသးန့ၣ်နီၤ, အဆွံၣ်တဒုန့ၣ်သံဝဲဖဲန့ၣ်, မ့မ့ၢ်လၢအကစၢ်ဒုနီၤ အိၣ်ခိးတအိၣ်ခိးနီၤ, တထံၣ်ညါန့ၣ် မၤအီၣ်ဒၣ်ဒီးတခိးညါန့ၣ် ကုၢ်ဝဲဒၣ်အဘ့ၣ်န့ၣ်နီၤ, မ့မ့ၢ်လၢနတဲအဘ့ၣ်အီၤန့ၣ်နီၤ, ပှၤနီၤ စၢးလီၤဒၣ်လၢနတဲကွံပူၤန့ၣ်နီၤ, စၢးလီၤဒၣ်လၢနတဲထံကျိဘိန့ၣ်အပူၤနီၤ လၢကွံဖးဒိၣ်ပူၤနီၤ, ပှၤနီၤ တထံၣ်ညါန့ၣ် ဝဲအိၣ်ခိးဒၣ်ဆွံၣ်တဒုအ့ဟ့ဒီး ဆွံၣ်တဒုဒီးမုၢ်ဘၣ်လါဘၣ်လံဒီးတဖဲပၢထီၣ်ဒ်လဲၣ် တၢ်ဒု ယကဘၣ်က့ၤကွၢ်ကၠူၣ်အီၤထံၣ်ဧါဒီးနီၤ, ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲဖးလၢာ်ကျဲဒုနီၤ, ဝဲက့ၤလူၤပျးက့ၤဒၣ်ဆွံၣ်တဒုန့ၣ်နီၤ, ဝဲက့ၤလူၤပျးက့ၤဒၣ်ဆွံၣ်တဒုဒီး အဝဲက့ၤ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 ဒီး က့ၤတုၤညီလၢနတဲကစၢၢ်ခိၣ်တဒိၣ်ဒီးဆွံၣ်တဒုန့ၣ် တၢ်သံဝဲဖဲန့ၣ်နီၤ, ကိာ်ဘိလၢဒီးမ့ၤဘိၣ်ဖးဒိၣ်တဘိနီၤ, ပှၤနီၤ တထံၣ်ညါဒုမၤတသ့မၤတဘၣ်လၢၤဘၣ်နီၤ, တၢ်ဒု ယမ့ၢ်ဟးက့ၤဟံးဒ်သိးလၢယကစၢ်တဝံၤလီၤ တၢ်ယမၢလီၤဒီးလၢယဆွံၣ်တဒုဒု ပှၤဟဲကၠီၤန့ၢ်ယၤဒီးတၢ်ဘှံးတၢ်တီၤသးဒီးတၢ်သံဝဲန့ၣ် မၤတသ့မၤတဘၣ်ဘၣ်. ကစၢၢ်တဂၤန့ၣ်ဒု အမံၤအိၣ်တ့ၢ်ခဲလၢာ်ကၠီပျီလီၤနီၤ, ပှၤနီၤ မ့ၢ်ဘၣ်ဃးလၢနတဲ ကစၢၢ်ဝဲန့ၣ် ပှၤကိးဝဲဒၣ်လၢနတဲ ကစၢၢ်မ့ၤဘိနီၤ, ကစၢၢ်မ့ၤဘိဒီးကစၢၢ်ဆွံၣ်ခိၣ်နီၤ, ပှၤတထံၣ်ညါန့ၣ်ဒု ဒ်သိးလၢနတဲ ဖးလၢာ်ကျဲအီၤဒုနီၤ ဝဲက့ၤက့ၤဝဲဒၣ်လၢအဒဲန့ၣ်နီၤ, က့ၤက့ၤဝဲဒၣ်လၢအဒဲဝဲဒီး ပှၤနီၤ မၤတသ့မၤတဘၣ်လၢၤဘၣ် တၢ်ဒု ဝဲအိၣ်ဝဲဒၣ်ဖဲအဒဲဖဲန့ၣ်န့ၣ်ဒု ဆၢကတီၢ်န့ၣ် ဝဲအိၣ်ဝဲဒၣ်ဖဲန့ၣ်န့ၣ် ခံသီသၢသီယဲနီၤ, ဒ်သိးလၢနတဲဒူပူၤသဝီပူၤဒုနီၤ, ဒူပူၤသဝီပူၤဒု ဒ်သိးလၢတမျၢ်န့ၣ်နီၤ ဟဲဒီးလံနၤနီၤ, တမျၢ်န့ၣ် ဟဲကဒါကဒီးလၢအခိၣ်ဒိၣ်ကတၢၢ်တၢ်နီၤ, ဟဲဒီးဝဲလၢအခိၣ်ဒိၣ်ကတၢၢ်တၢ်န့ၣ်နီၤ ပှၤတထံၣ်ညါန့ၣ်ဒု မုၢ်ဂၤဒီးဖါတံၢ်နတဲသထ့ဖုပှၢ်န့ၣ်ဒီး အပျံၤတၢ်ဖုးတၢ်ဒုနီၤ, တထံၣ်ညါန့ၣ်ဒု တၢ်ဒုဒီး ဖိဒိၣ်ခွါ ဖးလၢာ်ကျဲတၢ်ဒုနီၤ လဲၤအိၣ်က့ၤဖဲလဲၣ် ဒီးတထံၣ်ညါဒီး ခါကန့ၣ်ဒုနီၤ ပလီၤဘၣ်တၢ်ကီတၢ်ခဲဒုနီၤ တၢ်ကီတၢ်ခဲဒုနီၤ ဟဲဘၣ်ပှၤလၢဒိၣ်ဒိၣ်မုၢ်မုၢ်လီၤ ဒီးအဝဲဒုမ့ၢ်လဲၤအိၣ်ဖဲလဲၣ်နီၤ တမျၢ်ဒုနုာ်လီၤဖျိလံနီၤ, လၢတမျၢ်နုာ်လီၤဖျိတထံၣ်ညါဒီး ထီၣ်ဝဲဒၣ်လၢ ဖါတံၢ်နတဲသထ့ဖုပှၢ်ဒီးဝံၤန့ၣ်နီၤ ထီၣ်ဒၣ်ဖဲန့ၣ်အီၤန့ၣ် ကးဝဲ ဖဲလဲၣ်နၤတဲဝဲ ကယဲၢ်မ့ၢ်သုတၢ်ဖိတၢ်လံၤအိၣ်န့ၣ် ဟဲလီၤကၠီခဲလၢာ် တဲဝဲ စံၣ်လီၤကီးဒဲး, ပှၤတထံၣ်ညါဒီးပှၤပျံၤဘၣ်ပှၤဖုးဘၣ်န့ၣ်နီၤ, ပှၤမ့မ့ၢ်လၢနတဲ ဖးလၢာ်ကျဲအီၤဒုနီၤ အိၣ်ဝဲဒၣ်လၢအတီၤလၢအဒဲနီၤ သ့ၣ်ညါဝဲဒၣ်ယဲနီၤ, သ့ၣ်ညါဝဲဒၣ်တထံၣ်ညါဒီးတၢ်ဒုနီၤ ယကဘၣ်က့ၤမၤစၢၤမုၢ်ဂၤဒီးဖါတံၢ်လီၤနီၤ, ယမ့ၢ်တမၤစၢၤဘၣ်ဒုခဲကီးဒု ပှၤကမၤသံဘၣ်ဖုးအီၤ, တချုးလၢဝဲဟးက့ၤဘၣ်နီၤ ဝဲကျ့ဒီးဝဲဒၣ်လၢအဃဲၤဖးဒိၣ်တဘ့ၣ်န့ၣ်နီၤ, ကျ့ဒီးဖဲန့ၣ် ဆွါ ဆွါ ဆွါနီၤ ကျ့ဝဲဒၣ်လၢအ့ၣ်ဘုနီၤ, ပှၤတထံၣ်ညါဒီးဂီၤရၢလၢကြီဝဲန့ၣ် အခြါနီၤ, ဟးက့ၤလီၤလံနီၤ, ဟးက့ၤလီၤလၢကၠိပူၤ ဟးက့ၤလီၤတုၤနီၤ, ပှၤနီၤ ဖါတံၢ်ဒီးမုၢ်ဂၤန့ၣ် ထံၣ်ထီၣ်ဝဲဒၣ်နတဲ ဘၣ်ဃးလၢဖးလၢာ်ကျဲနီၤ သူၣ်ခုသးခုဒီးနီၤ တထံၣ်ညါန့ၣ်နီၤ သးဖိဒိၣ်လၢာ်ကျဲတဟးက့ၤလံနီၤ, ကဲဖိဒိၣ်လၢာ်ကျဲဧၢ တဲဝဲမၤစၢၤယဲနီၤ, ခါန့ၣ်ဒီးတမျၢ်တဒူၣ်ကျါဒီးဟဲဒီးလၢသီတဒူၣ်လီၤလံ တဲဝဲ, တဘၣ်တၢ်နီတမံၤဘၣ်ဖါတံၢ်, ဘၣ်ဃးလၢတၢ်သ့ၣ်တဖၣ်န့ၣ် ယမၤဘၣ်လီၤ တဲဝဲ ပှၤဃၣ်သးလၢချၢဃံန့ၣ်, မ့ၢ်လၢတမျၢ်လၢအခိၣ်ဒိၣ်ကတၢၢ်တၢ်န့ၣ်နီၤ တၢ်တဲအီၤ, က ကဲ ဖိဒိၣ်ဧၢ ဒီးဒုးတဘၣ်ဃိတဘၣ်ဃးနၤနီတမံၤဘၣ်တဲဝဲ, လဲၤက့ၤလၢဃၣ်ဃၢၤန့ၣ်တဲဝဲ, အါ ယကဘၣ်လဲၤပာ်မတၤလဲၣ်တဲဝဲ. ပှၤဃၣ်သးလၢချၢဃံလီၤနီၤ တသီၣ်တသဲဘၣ်နီၤ တထံၣ်ညါန့ၣ်, အိၣ်တကၠိဖိန့ၣ်နီၤ ပှၤလၢတမျၢ်ရၤန့ၣ် ကထုးဒီးအဒီအံၤနီၤ ကထုးဒီးအဃဲဖးဒိၣ်န့ၣ် လၢဖးလၢကျဲန့ၣ် ပာ်ထုးဒီးပာ်ဃၣ်လိာ်သး ပာ်ပာ်ဝဲ တီတီကိးဘိန့ၣ် ခိၣ်သၣ်ဃံလီၤတယါပၢ်ဧၢနီၤ, ဝ့ၢ် ပှၤကွၢ်ဒ် အပျဲၢ်အဘီၣ်ကျါန့ၣ်နီၤ ကွၢ်ဒ်ဖုးဘၣ်ညီသး, အ့ဟ့ၣ် တၢ်ဒုးခိၣ်ဒိၣ်တၢ်ဒုးသံလံ ဒုးဘၣ်မၤနီၤကလဲၣ်နီၤ, အိၣ်တ့ၢ်က့ၤလၢအပျဲၢ်အဘီၣ်ကျါန့ၣ်နီၤ ကက့ၤစံၣ်ဒီး ဒ်သိးလၢနတဲဖးလၢကျဲန့ၣ် တၢ်တဲ ကံနီၣ်ဂၤရ့ ကံနီၣ်ဂၤရ့, ပှၤတထံၣ်ညါန့ၣ် ဘၣ်ဝဲဃိဒိဃဲနီၤ သဲတဘူၣ်သီၣ်တဘူၣ်လၢၤဘၣ်နီၤ ပှၤ မ့မ့ၢ်ဒ်သိးလၢ နတဲတမျၢ်လၢအပျဲၢ်အဘီၣ်ဒိၣ်န့ၣ် တၢ်တဲအီၤ, အအံၤ တဲဝဲခွါလၢကျဲဧၢနီၤ မၤသံပှၤတဂ့ၤ, မၤသံပှၤတဂ့ၤ, တလိၣ်ဘၣ်တဲဝဲ, သုမ့ၢ်မၤက့ၤလၢတၢ်ဂ့ၤတၢ်ဝါနီၤ သုမ့ၢ်အိၣ်က့ၤတယၤဒ်နီၤ တလိၣ်ဘၣ်တဲဝဲ, ယတမၤသုတၢ်နီတမံၤဘၣ်နီၤ, သုမ့ၢ်က့ၤကံ သုမ့ၢ်မၤဒ်လၢသုကစၢ်တၢ်မၤဒ်နီၤ ယကပာ်ခူသူၣ်ဝံၤသုလီၤ တဲဝဲ ယကမၤသံဝံၤသုလီၤနီၤ. ပှၤနီၤ တထံၣ်ညါန့ၣ်နီၤ တမျၢ်ဒ်ဒုး မၤသံမၤဘၣ်လၢၤနီၤ အအံၤတဲဝဲ, မ့မ့ၢ်ယၤန့ၣ်ဟီန့ၣ် အအံၤတဲဝဲ, ခွါဧၢနီၤ ပကအိၣ်က့ၤနၤဖဲလီၤ တဲဝဲ ပကကဲက့ၤနပျဲၢ် ပကမၤစၢၤက့ၤနၤဖဲလီၤ, တဲဝဲဂ့ၤလံနီၤ, နမ့ၢ်အိၣ်ဖဲန့ၣ်နီၤ နမ့ၢ်မၤစၢၤက့ၤဒ်သိးလၢ တဲဝဲပတၢ်ဖံးတၢ်မၤဒ်တလိၣ်ဘၣ်နီၤ, ပကပျၢ်က့ၤနၤဒၣ်ဝဲနီၤ. ပှၤနီၤ မ့မ့ၢ်လၢဖါတံၢ်န့ၣ် မုၢ်ဂၤခံဂၤဒုး စံးဘျုးစံးဖှိၣ်က့ၤဝဲဘၣ်ဃးလၢ နတဲ ဖးလၢကျဲန့ၣ်နီၤ စံးဘျုးစံးဖှိၣ်က့ၤဝဲဒၣ်လၢကနၤနီၤ ပှၤတၢ်ဒုးမ့တမ့ၢ်လၢဖိဒိၣ်လၢကျဲဘၣ်ဒုးနီၤ ပှၤဒုးပကသံဒီး ခီလီလီၤနီၤ ဆိကမိၣ်ဒီးဝဲဒၣ်ဒီး ပှၤတထံၣ်ညါန့ၣ်ဒီး ပှၤတဲဖါတံၢ်န့ၣ်မုၢ်ဂၤန့ၣ်နီၤ တဲဝဲဒၣ်ဖိဒိၣ်လၢကျဲန့ၣ်, ကဲဖိဒိၣ်လၢကျဲဧၢနီၤ မ့မ့ၢ်တထံၣ်ညါဒုး တဲဝဲနတဘၣ်လိၣ်လဲၤဟးလၢအယံၤလၢၤဘၣ် တဲဝဲ, အိၣ်က့ၤဒီးပှၤဖဲအံၤနီၤ တဘၣ်လိၣ်လဲၤထီၣ်အိၣ်လၢကစၢၢ်ခိၣ်ကစၢၢ်ကျါလၢၤဘၣ် တဲဝဲ, အိၣ်က့ၤပှၤဖဲဒီး တဲဝဲပကပာ်က့ၤနၤဒ်သိးလၢနီၤ ပှၤကွၢ်ဆွဲဟံၣ်ဖိဃီဖိအခိၣ်တဂၤယ့ၢ်လီၤ တဲဝဲ. ပှၤတထံၣ်ညါဘၣ်န့ၣ် ဖးလၢကျဲနီၤ မၤတသ့မၤတဘၣ်တၢ်ဒုး ဒ်သိးလၢဖါတံၢ်အတၢ်အၢၣ်လီၤတၢ်အၢၣ်လီၤအသိးဒုးဘၣ်ဒီး ယကဘၣ်မၤလီၤ တဲဝဲ, ယမ့ၢ်တမၤဘၣ်ဒုးတသ့ဘၣ်နီၤ တထံၣ်ညါန့ၣ် ပှၤပာ်က့ၤအီၤလၢနီၤ ပှၤကွၢ်ဆွဲဒ်သိးလၢ တဟံၣ်ခိၣ်ဃီခိၣ်န့ၣ်တဂၤအံၤနီၤ, ဝဲအိၣ်ဝဲဒၣ်ဒ်သိးလၢ နတဲသဝီပူၤန့ၣ် အိၣ်ဝဲဒၣ်ဖဲ နတဲထီၣ်ဘးညါလၢ နတဲ တနွံဂၤခံနွံဂၤယ့ၢ်နီၤ တနွံဂၤခံနွံဂၤန့ၣ် ဒ်သိးလၢကစီၤပၤအခူအဝ့ၢ်နီၤနီၤ အိၣ်ဒီးလၢအဂၤတဝ့ၢ်ယ့ၢ်နီၤ, ကစီၤပၤအခူအဝ့ၢ်လၢအဂၤတဝ့ၢ်န့ၣ် ကီၢ်ကးဒၣ်လၢကမၤဘူၣ်ကမၤဘါန့ၣ်နီၤ, ကီၢ်ကးဝဲဒ်သိးလၢကမၤဘူၣ်ကမၤဘါန့ၣ်နီၤ ဟးဖံးပှၤကညီန့ၣ်တကုနီၤ, ဖဲပှၤဟးဖံးပှၤကညီဆၢကတီၢ်န့ၣ်နီၤ ပၣ်ဃုာ်ဝဲဒၣ်ဒီးနတဲလၢနတဲဖးလၢကျဲအမံၤယ့ၢ်နီၤ, ပၣ်ဃုာ်ဝဲဒၣ်ဒီးဖးလၢကျဲအမံၤနီၤ ပှၤတထံၣ်ညါန့ၣ် ပှၤဟဲဆှၢန့ၢ်ဒ်သိးလၢ ဖးလၢကျဲနီၤ အလံာ်အမံၤန့ၣ်နီၤ တုၤသွါလၢနတဲလၢအဒၢးခီၣ်ထံးန့ၣ်နီၤ, တၢ်ဖးလၢကျဲနီၤ ပှၤသ့ၣ်ညါဝဲဒီးနီၤ မ့ၢ်ပှၤတဂၤလၢမံၤဟူသၣ်ဖျါဒီးနီၤ ပှၤတဂၤန့ၣ်နီၤ မၤသံနတဲကဆီမံၤနီၤ မၤသံဘၣ်ဃးလၢတမျၢ်လၢအခိၣ်ခိၣ်န့ၣ် နတဲဖးလၢကျဲစ့ဝံၤဘျ့ဒီးနီၤ ပှၤတထံၣ်ညါန့ၣ် ပှၤဖံးအီၤဒီးမၤသ့မၤဘၣ်နီၤ မုၢ်ဆ့ၣ်ထီၣ်ဒီးတဂီၤဒီးနီၤ ပှၤလဲၤဝဲန့ၣ်နီၤ, ပှၤလဲၤလဲၤဝဲန့ၣ် မ့မ့ၢ်လၢနတဲ ဖးလၢကျဲဒီး အပျဲၢ်ဖိဒီးအဘီၣ်ဖိန့ၣ်နီၤ ဟူးထီၣ်ဒုးလဲၤယ့ၢ်နီၤ, ပှၤလဲၤလၢအမဲာ်ညါသ့ၣ်တဖၣ်န့ၣ်နီၤ ပှၤမၤဘူၣ်ပှၤမၤဘါဒ်သိးလၢ ကစီၤပၤအခူပူၤအဝ့ၢ်ပူၤဒုးနီၤ ပှၤမၤဘူၣ်ဝံၤ ပှၤမၤဘါဝံၤအီၤဒီး ပှၤဟးက့ၤဝဲန့ၣ်နီၤ, ပှၤက့ၤမ့မ့ၢ်လၢနတဲဖးလၢကျဲအီၤန့ၣ်နီၤ အဝဲလဲၤဝဲဒၣ်န့ၣ် အဝဲလဲၤလဲၤတုၤညီလၢ နတဲထံကျိတဘိယ့ၢ်ဒီး တၢ်လၢကစီၤပၤအိၣ်တၢ်လီၢ်န့ၣ် ဘၣ်လဲၤခီညီလၢထံကျိဖးဒိၣ်တဘိယ့ၢ်နီၤ, ပှၤတၢ်ဒုးနီၤ တၢ်ဒုးဘၣ်လဲၤခီညီကလဲၣ်နီၤ ဃုပှၤချံဒီးပှၤချံတချုးနီတဂၤ, ပှၤချံတအိၣ်နီတဘ့ၣ်နီၤ ဝဲအိၣ်ခိးအိၣ်ခိးဒီး တၢ်ဒုးခဲကိာ်ဒုးပလဲၤတချုးခံလၢၤဘၣ်, အ့ဟ့ၣ် တၢ်ဒုးပှၤလဲၤ ပှၤဟးက့ၤပြးပြးလံဒီး ဝဲဒၣ်ဒုးဘၣ်မၤထီၣ်ကလဲၣ်နီၤ ဒီးပျဲၢ်ဖိဒီးဘီၣ်ဖိတဒူၣ်န့ၣ်နီၤ, ဝဲလဲၤဝံၤဒၣ်ဒီးအစ့န့ၣ်တကတံၢ်ယ့ၢ်နီၤ ဒီးစ့ဖးဒိၣ်တကတံၢ်န့ၣ်နီၤ, ပှၤတထံၣ်ညါန့ၣ် အိၣ်ခိးအိၣ်ခိးတၢ်ဒုး ကစၢ်ဆိကမိၣ်ဝဲဒၣ်ဒုး ပှၤတၢ်ဘၣ်ဃးလၢတၢ်ဘူၣ်တၢ်ဝံၤဒုးတလီၤဃုာ်ဒီးယၤဘၣ်ဒီးနီၤ, မ့ၢ်တလီၤဃုာ်ဒီးယၤဘၣ်သ့ၣ်ဒုးတလိၣ်ဘၣ်နီၤ, တထံၣ်ညါဒုးနီၤ, ယမ့ၢ်ဘၣ်က့ၤကဒါလၢလီၢ်ခံနီၤ ယတက့ၤဘၣ်နီၤ, ဘၣ်ဃးလၢယတၢ်ထူးတၢ်တီၤသ့ၣ်တဖၣ်ဒီးတမ့ၢ်လၢယလီၢ်ကီဘၣ်. ပှၤနီၤ ဝဲသ့ၣ်ညါလီၤသးလံနီၤ, တၢ်ဆၢကတီၢ်ဒီးဘူးထီၣ်လၢနီၤ, ဝဲဟးက့ၤကလၢာ်လီၤ, အဝဲဒုးနီၤလဲၤတသ့လၢၤနီၤ, ဖဲန့ၣ်ဆၢကတီၢ်န့ၣ် ဝဲတဲလီၤဝဲဒၣ်အပျဲၢ်ဖိဘီၣ်ဖိန့ၣ်နီၤ, ကဲပျဲၢ်ဖိဘီၣ်ဖိ, ခါကန့ၣ်ဒုးတဲဝဲ ယၤဒုးနီၤ ယတကြၢးလၢနီၤ ယဘၣ်အိၣ်မူ ယဘၣ်အိၣ်ဂဲၤလၢၤဘၣ် တဲဝဲ, တုၤလၢကစီၤပၤအတၢ်ဘူၣ်တၢ်ဘါ တၢ်ဘူၣ်တၢ်တီၢ်မးန့ၣ်ဒုး ယလဲၤတတုၤဘၣ် ဒီးခဲကီးပှၤကတဲဒီးယၤလၢနီၤ ယသးလီက့ၤ ယကျိၣ်ယစ့သ့ၣ်တဖၣ်အံၤနီၤ, အခိၣ်ဃိန့ၣ်နီၤ ယၤဒုးနီၤ ယတကြၢးလၢယအိၣ်မူလၢၤဘၣ်, ခါကန့ၣ်ဒုးနီၤ မၤသံကွံာ်ယၤအံၤ ဒီးကွံာ်ယကိာ်ဘိအံၤတဲဝဲ, မ့ၢ်ဘၣ်ဃးလၢယစ့တကတံၤန့ၣ်နီၤ ခူၣ်လီၤဘၢန့ၢ်ယၤဖဲယကပၤန့ၣ်နီၤ, ဝ့ၢ်နီၤ ပျဲၢ်တကနၣ်ထံးလၢဒၣ်လံ, ဒီးမၤသံနၤဘူးဝဲလံ နသရၣ်တဲဝဲ သရၣ်လၢကျဲဧၢ တဲဝဲ, တဘၣ်တၢ်နီတမံၤဘၣ် ယတၢ်ကလုၢ်မ့ၢ်လီၤန့ၣ်နီၤ သုမၤယၤန့ၣ်သ့လီၤ တဘၣ်တၢ်နီတမံၤဘၣ်တဲဝဲ, ပှၤနီၤ တထံၣ်ညါန့ၣ်ဒုး မ့မ့ၢ်ဒ်သိးလၢအပျဲၢ်ဖိဘီၣ်ဖိန့ၣ်နီၤ မၤတသ့မၤတဘၣ်ဘၣ် သရၣ်န့ၣ်ဟ့ၣ်လီၤဝဲလၢ နတဲသရၣ်ဃဲၤဖးဒိၣ်ဘ့ၣ်န့ၣ် သရၣ်န့ၣ်မံနီၤဝဲဒၣ် ဒိးလီၤဝဲဒၣ်အကိာ်ဘိဖဲန့ၣ်ဃဲၤနီၤ, ဒိးလီၤဝဲဒၣ်အကိာ်ဘိဖဲန့ၣ်ဃဲၤအီၤန့ၣ်နီၤ ပျဲၢ်ဖိဘီၣ်ဖိဒုးနီၤ တထံၣ်ညါဒုး သူၣ်ကညီၤသးကညီၤဘၣ်ယဲနီၤ တၢ်ဒုး ပှၤ ပသရၣ်ဒီတဂၤညါဒုး တလိၣ်ဘၣ်နီၤ ကစၢ်အၢၣ်လီၤအၢလီၤဝဲဒၣ်မုာ်နီၤလီၤနီၤ တထံၣ်ညါပှၤဟံးထီၣ်ဝဲဒၣ် ဃဲၤဖးဒိၣ်တဘ့ၣ်န့ၣ်နီၤ ပှၤကဒီးဝဲဒၣ်ကိာ်ဘိန့ၣ်နီၤ မ့ၢ်လၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး တထံၣ်ညါဒုးကွၢ်လၢကစၢ်ဒီးမ့ၢ်သးက့ၤအိၣ်ဧါနီၤ မ့ၢ်သးလဲၤအိၣ်ဖဲလဲၣ် မ့ၢ်သးက့ၤကဲက့ၤတမျၢ်ဒီး ကွၢ်လၢသုသ့ၣ်ကစၢ်န့ၣ်လီၤ. တထံၣ်အသရၣ်ဒ်သိးလၢနတဲဖးလၢကျဲတအိၣ်လၢၤဘၣ်ယါန့ၣ် ကွၢ်လၢကမၤဝဲဒၣ်လီၤ. နီၤ တုၤလၢပှၤမၤသံအီၤဖဲနတဲကစၢၢ်လၢန့ၣ်အခိၣ်န့ၣ် ပှၤခူၣ်လီၤန့ၢ်အစ့ဖဲန့ၣ်နီၤ ပှၤကိးက့ၤဝဲဒၣ်လၢနတဲ တၢ်ဘၣ်ဃးလၢတၢ်လီၢ်တလီၢ်န့ၣ်နီၤ ပှၤကိးက့ၤဝဲဒၣ်လၢနတဲ ကစၢၢ်လၢကျဲအံၤလီၤနီၤ ကစၢၢ်လၢကျဲနီၤ ကစၢၢ်လၢကျဲနီၤ ကစၢၢ်လၢကျဲခိၣ်နီၤ တၢ်ခိၣ်သၣ်ဃံဒီးအိၣ်ဖဲန့ၣ်နီၤ ဒီးစ့တကတံၤန့ၣ်ဒီးအိၣ်ဖဲန့ၣ်ယဲလီၤနီၤ. တထံၣ်ညါန့ၣ်နီၤ ပှၤ ဒ်သိးလၢအပျဲၢ်ဖိဘီၣ်ဖိန့ၣ် ဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲသထ့ဖုပှၢ်အိၣ်န့ၣ် ဟးက့ၤတုၤလၢသထ့ဖုပှၢ်အိၣ်တဘျီညါန့ၣ်ဒီး သထ့ဖုပှၢ်ကၠီန့ၣ် ဒီးယဖိဒိၣ်ဖးလၢကျဲဒၣ်မး အတၢ်ဟးက့ၤအီၤတဲဝဲ နဖိဒိၣ်လၢကျဲနီၤ အကစၢ်နီၤ သူၣ်ဆံးလီၤသး သးဆံးလီၤသးခိၣ်ဃိန့ၣ်နီၤ အဝဲလူထီၣ်က့ၤဝဲဒၣ် အစ့တကတံၤန့ၣ်ဒီး အကစၢ်နီၤ မ့ၢ်ပမၤသံအီၤဒီး ပပာ်လီၤဖဲကစၢၢ်လၢနၤခိၣ်ဒီးလီၤနီၤ. ပှၤနီၤ တုၤလၢနတဲဖါတံၢ်ယၤန့ၣ် သ့ၣ်ညါဝဲဒၣ်ယၤဒုးဝဲန့ၣ် သူၣ်ဘၣ်ဒိသးဘၣ်ဒိယဲနီၤ သူၣ်ဘၣ်ဒိသးဘၣ်ဒိသ့ၣ်န့ၣ်နီၤ မၤဂ့ၤမၤဝါဝဲဒ်သိးလၢ နတဲဖးလၢကျဲန့ၣ်နီၤ မၤဂ့ၤမၤဝါက့ၤဝဲဒၣ်လၢကနၤနီၤ တထံၣ်ညါန့ၣ်နီၤ ပှၤမၤဂ့ၤမၤဝါနီၤ ပှၤကၠီဒုးကီကနၤ နတဲဖးလၢကျဲန့ၣ်နီၤ ဖးလၢကျဲနီၤ ဖးလၢကျဲနီၤ လၢမၤစၢၤဝဲဖါတံၢ်သထ့ဖုပှၢ်နီၤနီၤ မၤသံဝဲဒၣ်လၢတမျၢ်လၢအအၢအသီနီၤ မ့ၢ်ဘၣ်ဃးလၢနတဲတၢ်တဲနီၢ်ကီၢ်ဖးလၢကျဲ ဒီးတမျၢ်လၢအအၢအသီနီၤနီၤ အဂ့ၢ်အကျိၤနီၤ ကတၢၢ်ဖဲလီၤနီၤ. မုၢ်ဂၤဖါတံၢ်နီၤ ဖံဖံဖုဖုလၢ ဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ ကနၣ်မ့ၢ်မုာ်နီၤ ဟဲ comment လီၤနီၤ. ပကတဲဟဲအါ ပကတဲအါထီၣ်ကွံာ်သုန့ၣ်နီၤ ဘၣ်ဃးလၢတၢ်တဲနီၢ်ကီၢ်မ့ၢ်ဂ့ၤနီၤ ဖိၣ်ဃဲဒီးစီၤပၤကၠီၤကၢၣ်ဒိၣ်မ့ၢ်ဂ့ၤနီၤ ပကဟဲတဲပၠးကွံာ်သုနီၤ. တၢ်တဲနီၤ တနီၤနီၤဒုးအိၣ်ဒီးကဖုနီၤ ဒီးတနီၤနီၤဒုးကထီဝဲနီၤ. ဘၣ်ဆၣ်ဒုးနီၤ တဘၣ်တၢ်နီတမံၤဘၣ်နီၤ ဒိးသန့ၤထီၣ်သးလၢ ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးအဂီၢ်လီၤနီၤ. သးခုစံးဘျုးဘၣ်သုနီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ကိးဒ်နီၢ်ဂၤဒဲးန့ၣ်နီၤ မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.